ဝဲဒၣ်ဘျ့တဝဲၢ်အဂီၢ်န့ၣ် ပသုးမုၢ်ဒိၣ် လၢပှၤကညီကီၢ်လိာ်သးလၢ မၤတၢ်လၢထံကီၢ်ဒီးပှၤကလုာ်အဂီၢ် အိၣ်လၢနီၢ်တယၢ်တပ့ၤအဖီလာ်န့ၣ် ကဲဝဲဒၣ် ပ KNU, KNLA ဒီး ပ KTLA ပသုးမုၢ်ဒိၣ်အိၣ်န့ၣ် ယဲယပာ်အသံန့ၣ် ယပာ်အတံၤအနီၢ်န့ၣ် အိၣ်ဝဲဒၣ်ခံဒူၣ်န့ၣ် မ့မ့ၢ်ဒ်သိး စုမုၢ်သဲဘိဟီဒုး ပှၤတဒူၣ်ဝဲန့ၣ်ဟီန့ၣ်န့ၣ် အဝဲသ့ၣ် အတၢ်သးဟ့န့ၣ် သးဟ့ဝဲဒၣ် မီၤစိရိၤ ဒီး တၢ်ဂ့ၢ်လၢကပိာ်ထွဲဒၣ်က့ၤလၢအလီၢ်ခံလၢကလီၤဘၣ်ယိၣ်လၢပဂီၢ်ဃီန့ၣ်န့ၣ် ပကဘၣ်ပလီၢ်ပသးတၢ်ဂ့ၢ်န့ၣ် စုမုၢ်သဲဘိတဒူၣ်န့ၣ်န့ၣ် အဝဲသ့ၣ်သးဟ့အီၤမီၤစိရိၤ ဒီးပာ်လီၤအသးလၢကဒုးလီၤပှီၢ်ဝဲဒၣ်မီၤစိရိၤလီၤ. ဒီးအဝဲသ့ၣ်ဂဲၤဆၢထၢၣ်ဖီၣ်ဒီးစုကဝဲၤဒီး ဒုးသကိးဝဲသ့ၣ် မ့မ့ၢ်ပှၤတထံၣ်န့ၣ်န့ၣ် ကဲဝဲဒၣ်လၢမုၢ်နုာ်မုၢ်ထီၣ်အိၣ်မး မုၢ်နုာ်မုၢ်ထီၣ် အဝဲသ့ၣ်ဒုးသကိးဝဲဒၣ်မီၤစိရိၤန့ၣ် အဒိန့ၣ် ယကတဲပျးသုတၢ်တနံၤန့ၣ် တနံၤတမ့ၢ်လၢပက့ၤတနွံန့ၣ် ပဝဲဒၣ်ဘျ့ဒဝဲၢ်န့ၣ် ယဆိကမိၣ်ပှၤကသ့ၣ်ညါကိးဂၤဒဲးလီၤ. ပသုးရ့ၣ်ဘုဘ့ၣ်လဲၣ်, ဟီၣ်ကဝီၤဖဲလဲၣ်ဖဲလဲၣ်ဖဲလဲၣ် ကီၢ်ဆၣ်ဖဲလဲၣ်ဖဲလဲၣ် မီၤစိရိၤန့ၣ်ဟဲထီၣ်, မီၤစိရိၤန့ၣ်အိၣ်လၢဒဝဲၢ်န့ၣ် ယနၢ်ဟူန့ၣ် မီၤစိရိၤန့ၣ်အိၣ်လၢဒဝဲၢ်န့ၣ်ဟဲထီၣ် မီၤစိရိၤလၢဒဝဲၢ်ဟဲထီၣ်ဒီး တၢ်လၢဒဝဲၢ်န့ၣ် အဝဲ မီၤစိရိၤန့ၣ် နတမ့ၢ်လဲၤလီၤဆူဘျဲၣ်ခီဒံးဘၣ်, ကဟဲဆူမဲာ်သမံၤ ကဲန့ၣ်မး, ကဟဲလၢမဲာ်သမံၤန့ၣ် အကျဲန့ၣ်အိၣ်ဝဲဒၣ်ဖဲဒၣ် လၢဒဝဲၢ်န့ၣ် ကဟဲထီၣ်ဝဲဒၣ် ကျဲမုၢ်ဖးဒိၣ်န့ၣ်ကဘိလီၤ. ဟဲဒီးဘီဃီန့ၣ် ကဖျိဒီးလၢဝ့ၢ်တၢ် ဝ့ၢ်တၢ်အဲၣ်ဒီးပှၤကိးဂ့ၤခဲအံၤမး သဝီန့ၣ် အမံၤပှၤကိးဂ့ၤခဲအံၤလၢဝ့ၢ်တၢ်အဲၣ်မး နာ်က့ပဝဲဒၣ်ပဖိသၣ်ဂၤဒီးပကိးညီနုၢ်ဒၣ်လၢဝ့ၢ်တၢ်လီၤမး. အဝဲကဲဝဲဒၣ်မီၤစိရိၤန့ၣ်န့ၣ် ယဆိကမိၣ်ယတၢ်ထံၣ်မ့ၢ်တကမၣ်ဘၣ်ဟီန့ၣ်န့ၣ် ကျဲ ယတၢ်ထံၣ်မ့ၢ်တကမၣ် လၢယဖိသၣ်တဂၤယတၢ်ထံၣ်န့ၣ် ကဲဝဲဒၣ်နတၢ်န့ၣ်န့ၣ် ဘၣ်တ့ၢ်သ့ၣ်ဖဲဒၣ် သုကနၢ်ဟူဘၣ်လီၤလၢတၢ်ကစီၣ်ပူၤန့ၣ် ဖဲအပူၤကွံာ်တနွံန့ၣ်န့ၣ် ကဲဝဲဒၣ် KTLA ဒီး တၢ်စုမုၢ်သဲဘိန့ၣ် ပာ်ဖှိၣ်လိာ်သးဒီး အဝဲသ့ၣ်လဲၤခးဝဲဒၣ် မီၤစိရိၤတၢ်လီၢ်တတီၤ ပှၤကိးဝဲဒၣ်လၢ ကၠီၣ်မဲဒီး တၢ်လီၢ်ဝဲန့ၣ်အမံၤလၢကၠီၣ်မဲဒီး ခးဝဲဒၣ်ဒီး အတၢ်န့ၣ်န့ၣ် တန့ၢ်န့ၢ်ဘၣ်, တန့ၢ်န့ၢ်ဘၣ်ဒီး ဂုာ်ခံဝ့ၢ်, ဂုာ်ခံဝ့ၢ်ဒီး ဖဲန့ၣ်ဝံၤအလီၢ်ခံန့ၣ် မီၤစိရိၤလၢအအိၣ်လၢဝ့ၢ်ဝဲန့ၣ်ဟဲထီၣ် ထိလီၤသကျိၤလီၤ. ထိသကျိၤဝဲန့ၣ်ဒီး ဟဲထီၣ်လီၤ. ယနၢ်ဟူန့ၣ်န့ၣ် အဂံၢ်ဘါန့ၣ် ကအိၣ် 100 ဘျဲၣ် 170, 180 အဆၢန့ၣ်မး ဟဲထီၣ်န့ၣ် မ့မ့ၢ်လၢဝဲကဲဝဲဒၣ် တၢ်စုမုၢ်သဲဘိဒီး KTLA န့ၣ် အဝဲသ့ၣ်အိၣ်ကတီၤသး ကျဲန့ၣ်အိၣ်တဘိလီၤ. မီၤစိရိၤန့ၣ်န့ၣ် လၢအပူၤကွံာ်န့ၣ်န့ၣ် အကဲဝဲဒၣ်စးထီၣ်လၢဒဝဲၢ်ဒီး ဟဲထီၣ်တုၤလၢမဲာ်သမံၤခံန့ၣ် ကျဲအိၣ်တဘိလီၤ. အဝဲသ့ၣ်သူတၢ်ကျဲတဘိလီၤ, ကျဲမုၢ်ဖးဒိၣ်န့ၣ်လီၤ, သူတၢ်ကျဲမုၢ်ဖးဒိၣ်. သနာ်က့န့ၣ် အခဲန့ၣ် ကျဲမုၢ်ဖးဒိၣ်ဝဲန့ၣ်န့ၣ် ကဲဝဲဒၣ် ဒ်သိးဒီးဟဲထီၣ်တဖျိဘၣ်န့ၣ် ပှၤဘၣ်ဂၤလဲၤကွၢ် သနာ်က့န့ၣ်န့ၣ် မီၤစိရိၤန့ၣ် ကူၣ်ဝဲဒၣ်လၢကျဲအဂၤတဘိဒံး, မၤဝဲသ့ၣ်လၢကစၢၢ်ခိၣ် ကစၢၢ်ခံကလိလိၤမး, မၤဝဲဒၣ်လၢ ဘီကထ့ခိၣ်လၢ်ဖီဒံး, ဒီး မီၤစိရိၤန့ၣ် နၢ်ဟူန့ၣ် ဟဲထီၣ် ဒ်သိးယအီၣ်ဘၣ်န့ၣ် ဟဲထီၣ်တုၤလၢတၢ်ကါဒိလံ, တုၤလၢတၢ်ကါဒိတၢ်လီၢ်ဝဲန့ၣ်န့ၣ် သဝီတဖျၢၣ်န့ၣ်, ဟဲတုၤလၢတၢ်ကါဒိဒီး ကခီလီၤဝဲဒၣ်ဖဲဒၣ် သဝီအိၣ်တဖျၢၣ် ပှၤကိးလၢဝၣ်ကူၣ်, ဝၣ်ကူၣ်သဝီန့ၣ် ထဲပှၤကညီဖိ ဒီး ဒဝဲၢ်သးအိၣ်ဖဲန့ၣ်အိၣ်ကလီ, ဒဝဲၢ်သးလၢစှၤဂၤလီၤ, နာ်က့ပှၤကညီဖိအါ, နာ်က့ဝၣ်ကူၣ်သဝီန့ၣ်န့ၣ် ပှၤပနီၣ်လၢ ပှၤကညီသဝီလီၤမး. ဖဲဝၣ်ကူၣ်သဝီန့ၣ်န့ၣ် အဝဲဒၣ် KTLA န့ၣ်အိၣ်, သနာ်က့န့ၣ် ပယီၤန့ၣ် ယီၤလီၤတဘူၣ်ဘၣ်. ဖဲဒၣ် 2023 ထီၣ်လါ January ထီၣ် 7 သီန့ၣ် မီၤစိရိၤန့ၣ်န့ၣ် ယီၤလီၤဝဲဒၣ်ဝၣ်ကူၣ်သဝီ ဒွဲၣ်အူထီၣ်ဝဲဒၣ်သဝီဖိ အဟံၣ်န့ၣ်န့ၣ် ဟံၣ်အဖျၢၣ် 10 ဘၣ်ယၤ ဒွဲၣ်အူထီၣ်ဝဲသ့ၣ်. သနာ်က့န့ၣ်န့ၣ် KTLA ဃိလီၤသကျိၤတဘျီဃီဒီး အဝဲခဲအံၤန့ၣ်န့ၣ် မီၤစိရိၤမၤဝဲယၤတဘူၣ်ဘၣ်. အဃိန့ၣ် ဃုတၢ်ကူၣ် ကူၣ်ဒီးဝဲဒၣ်ဒ်သိးဟဲထီၣ်ကဒါလၢ အဝဲအကၠီၣ်မဲဒီးန့ၣ် ဖျိအဂီၢ်န့ၣ် တရံးဝဲဒၣ်, အဝဲသ့ၣ်တရံးဝဲသ့ၣ်ကျဲ တရံးဝဲသ့ၣ်ကျဲန့ၣ် တရံးဝဲဒၣ်ဘၣ်ဒီးယၤလၢထးတလူၣ်ဆူန့ၣ်ခီဒ့န့ၣ်မး, လၢထးတလူးန့ၣ် 1410 အိၣ် 1410 ဒီး KTLA န့ၣ် တၢ်ဘၣ်လီၢ်တအိၣ်ဘၣ်. ကွၢ်လီၤသးယၤခီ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 ယဲန့ၣ်မး တၢ်ဘၣ်လီၢ်တအိၣ်ဘၣ်. အဃိန့ၣ် ဘၣ်မနုၤဃိလၢပယီၤန့ၣ် လဲၤထီၣ်ဖဲဒၣ်ဖျိလၢသးကါဒိဒ်လဲၣ် လၢကၠီၣ်မဲဒီးန့ၣ် ပယီၤန့ၣ် လဲၤထီၣ်ဖျိဒ်လၢကၠီၣ်မဲဒီး ဒီး ယမ့ၢ်ကွၢ်ရၢက့ၤလၢဝၤဃူၣ်တခီဒ်န့ၣ် သဝီတဖျၢၣ်ဝဲန့ၣ် ပယီၤန့ၣ်တနုာ်လီၤဘၣ်. ပယီၤတရံးဝဲဒၣ်မး တရံးဝဲဒၣ်လၢဝၤဃူၣ်အချၢ သနာ်က့န့ၣ် ယဒ်အီၣ်ဘၣ်အသိးန့ၣ် ပှၤဝၤဃူၣ်ဖိန့ၣ် ပယီၤဖီၣ်န့ၢ်န့ၢ်တဘျုးဂၤညါ. ဘၣ်မနုၤန့ၣ် ပှၤလၢအလဲၤမၤတၢ်လၢထံခံဂၤန့ၣ်မး တဘိဒီးသဝီဂၤန့ၣ် အအိၣ်လၢထံခံဂၤန့ၣ် ပယီၤဖီၣ်န့ၢ်န့ၢ် ဒီး အခဲအံၤန့ၣ်န့ၣ် ပယီၤန့ၣ် လဲၤဖျိဝဲဒၣ်လၢကၠီၣ်မဲဒီးန့ၣ် လၢအပူၤကွံာ်တနွံန့ၣ် ယတဲကျၢၤဘၣ်တုၤ ယခိၣ်ယနၢ် လၢပယီၤဟဲထီၣ်ကဒါန့ၣ် နဟူန့ၣ် ယတဲကျၢၤဘၣ်တၢ်ရဲၣ်ဘျီဃီလီၤ. ယဒုးသ့ၣ်ညါယခိၣ်ယနၢ်ဘျီဃီ ပယီၤအံၤ ယတၢ်ဆိကမိၣ်မ့ၢ်နကမၣ်ဘၣ်ဒီး ကဟဲထီၣ်ကဒါက့ၤအဝဲအကၠီၣ်မဲဒီးန့ၣ်လီၤ. သနာ်က့ပကကွၢ်ဒ်သိးမီၤဆူမဲာ်ညါန့ၣ် အဝဲဒၣ် တၢ်အိၣ်သးအံၤလဲၣ် သဂၢၢ်ဒုးနဒွးဘၣ်လီၤမး တၢ်အိၣ်သးဒ်လဲၣ်န့ၣ် လၢဝဲပကဲကညီသုးမုၢ်ဒိၣ်ဒုး ပဒုၣ်ပဒါဒုးတမ့ၢ်ပပှၤကလုာ်ဘၣ် တဲရှဲရှဲလီၤ. ပဒုၣ်ပဒါန့ၣ် မီၤစိရိၤလီၤ. တကြၢးပမၤကဲန့ၣ်ဘၣ်. ပယီၤဟဲထီၣ်ဝဲဒၣ်လၢ ဒဝဲၢ်န့ၣ် ဟဲဖျိတုၤလၢကၠီၣ်မဲဒီးန့ၣ် ဟဲဝဲဒၣ်ကျဲမုၢ်ခိၣ်လိၤလိၤတဘူၣ်ဘၣ် တရံးဝဲသ့ၣ် တရံးဝဲသ့ၣ်န့ၣ် လဲၤဖၠးဝဲဒၣ်သုးရ့ၣ် 10 အတၢ်လီၢ် ယမ့ၢ်တဲဘျုးဘျုးန့ၣ် ပယီၤန့ၣ် လဲၤဖၠးသုးရ့ၣ် 10 အတၢ်လီၢ်လီၤ. လၢန့ၣ်သုးရ့ၣ် 10 အိၣ်ပှဲၤပှဲၤလီၤ ဘၣ်မနုၤဃိလၢ တခးပယီၤဘၣ်လဲၣ်. ယအဲၣ်ဒိးလၢသုးရ့ၣ် 10 ခိၣ်နၢ်တကြၢးန့ၣ်န့ၣ် ဟဲသိးဖျါတၢ်သး ဘၣ်ဖျါတၢ်သး တဲရှဲရှဲပျီပျီ တလိၣ်သုဘၣ်ဘံၣ်ဘၣ်ဘၢဘၣ်ခူသူၣ်ခူလံာ်ယဲန့ၣ်ဘၣ်. တအိၣ်ကၠီပှၢ် ပယီၤဟဲထီၣ် တၢ်လီၢ်လၢပယီၤဟဲထီၣ်ဝဲန့ၣ် ဖဲအပူၤကွံာ်တလါန့ၣ်န့ၣ် သုပှၤ နပှၤလဲၤထီၣ် လဲၤထီၣ်လူၤဝဲဒၣ် KTLA နပှၤလဲၤထီၣ်တၢ်လီၢ်ဝဲန့ၣ် လဲၤထီၣ်ရှဲကျဲဝဲန့ၣ် ဖဲအပူၤကွံာ်တလါန့ၣ် သုးရ့ၣ် 10 အခဲအံၤပယီၤန့ၣ် လဲၤဖျိတုၤကဒီးလၢကၠီၣ်မဲဒီး လဲၤဖၠးဝဲလၢသုအိၣ်ခီဒ့န့ၣ် လဲၤလီၤပယီၤန့ၣ် စံၣ်လီၤဘၣ်ဖဲဖုဖုကျါ ဖုဖုကျါအသဝီချၢတစဲးဖိန့ၣ်န့ၣ် ဖဲန့ၣ် ပယီၤန့ၣ်စံၣ်လီၤဖဲန့ၣ်ဒီး လဲၤလီၤလဲၤက့ၤဆူကၠီၣ်မဲဒီးန့ၣ် သုမ့ၢ်ပာ်လီၤသးလၢ သုမၤလၢသုပှၤကလုာ်အဂီၢ် ယဆိကမိၣ် သုတပျဲ တမ့ၢ်လၢသုကပျဲပယီၤလဲၤယီၢ်လီၤသုတၢ်လီၢ်ဘၣ်. ယကွၢ်ဃဲဃဲဃဲ မ့မ့ၢ်လၢ KTLA အီၤဒီး အခီၣ်ယီၢ်သ့ၣ်တဖၣ်န့ၣ် သုအဃုဒီလီၤမ့ၢ်ပူၤပှဲၤထါဒၣ် လၢပယီၤကဟဲထီၣ်အကျဲအီၤ သုအီၣ်ဆိဒီးန့ၣ် တကးဘၣ် သုန့ၢ်ပၠးလၢတၢ်ဘံၣ်တၢ်ဘၢ ပယီၤအိၣ်လၢဒဝဲၢ်ဝဲန့ၣ် ဟဲထီၣ်လၢကၠီၣ်မဲဒီးန့ၣ် လၢဝၤကူၣ်ဒီးလၢတၢ်ကါဒိၣ်အဆူန့ၣ်ခီဒ့န့ၣ် KTLA န့ၢ်မူဒါပှဲၤပှဲၤလီၤ. မ့မ့ၢ်လဲၤက့ၤဆူသုအိၣ်ခီဒ့ သုမ့ၢ်န့ၢ်မူဒါပှဲၤပှဲၤန့ၣ် ပယီၤန့ၣ် ဟဲထီၣ်အကျဲတအိၣ်နီတဘိဘၣ်. ကဘၣ်ဆဲးကွီၤအံၤလၢတပှီၢ်လၢ်ဝဲန့ၣ်လီၤ. အဝဲပယီၤဟဲဖျိလၢကၠီၣ်မဲဒီးန့ၣ် ကွဲးထးဝံၤသူပၠး လဲၤကွၢ်ယါဘၣ် မၤအံၤလီၤ. ပယီၤဖျိလၢကၠီၣ်မဲဒီးအံၤဒီး ပယီၤကသံထီၣ်က့ၤအသးဆူဝ့ၢ်မတါလီၤ. ဝ့ၢ်မတါအဖိန့ၣ် ပယီၤကပှဲၤထးကဒီး ခံတၢ်ဖိ ပယီၤပှဲၤ ပယီၤန့ၣ်အဂံၢ်အဘါစၢ်လီၤလံန့ၣ်န့ၣ် သုဝဲသုခီၣ်သိန့ၢ်ဒံး သုမၤစၢၤဒံး သုတဲလၢသုမၤလၢသုပှၤကလုာ်အဂီၢ်လီၤ. သုခးပယီၤလီၤ. ထီဘိန့ၣ် သုတဲလၢသုခးပယီၤလီၤ. ဘၣ်ဆၣ်သနာ်က့န့ၣ် သုမ့ၢ်ဆၢထၢၣ်တီတီလိၤလိၤန့ၣ် အခဲအံၤထံဖိကီၢ်ဖိလိၣ်ဘၣ်တၢ်တီတၢ်လိၤ, သုမ့ၢ်ခးပယီၤန့ၣ် ခး, တီၣ်ဖျါဒီးဒိ video တီၣ်ဖျါဒီး တလိၣ်သုပာ်ခူသူၣ်ခူလံာ်ဘၣ်, တမ့ၢ်ဒ်သိးခဲလၢညါခါဘၣ်. ခဲလၢညါခါန့ၣ် ပယီၤမၤဝဲ တဲာ်လွံၢ်တဲာ် ပဘၣ်ပျံၤပယီၤ အခဲအံၤန့ၣ် ထံဖိကီၢ်ဖိဒီးကမျၢၢ်ဆၢထၢၣ်ဃုာ်ဒီးပှၤ, လိာ်သုမၤစၢၤလၢပယီၤလၢၤဘၣ်. ယအဲၣ်ဒိးတဲန့ၣ် ယအဲၣ်ဒိးလၢသုဂဲၤဆၢထၢၣ်မး, သုဂဲၤဆၢထၢၣ်ဒီး သုတလီၤဒိနီတဂၤဘၣ်. KNLA တလီၤဒိဘၣ်, KTLA တလီၤဒိဘၣ်, ဂဲၤဆၢထၢၣ်ဒီးဃူဃူဖိးဖိး ဒၢသကိး သုတလီၤဒိနီတဂၤဘၣ်. အခဲအံၤန့ၣ် ပကတူၢ်ဆါသကိးပသး ဃူဃူဖိးဖိး တဲဒၣ်တအါယၤတဲန့ၣ် ဘၣ်မနုၤလဲၣ်န့ၣ် ယကွၢ်န့ၣ် လီၤဂာ်ဒ်သိးဒီး ပဝဲဒၣ်ပ KNU KNLA ဝဲန့ၣ် အပခီလၢမညီကဒၢန့ၢ်ပှၤလီၤ, တၢ်လိၣ်န့ၣ် ပခီလၢမညီကဒၢန့ၢ်ပှၤလီၤ. ဘၣ်ကျဲဘၣ် တလိၣ်နခီလၢပှၤဒၢန့ၢ်ပှၤ, ပဘၣ်ဂဲၤဆၢထၢၣ်ဒၢဒၣ်က့ၤ ပကီၢ်သူလ့ၤန့ၣ် ပကဘၣ်ဂဲၤဆၢထၢၣ်ဒၢဒၣ်က့ၤ. ခဲအံၤန့ၣ် ယကပျးသု ပဆိကမိၣ်လၢကီၢ်သူလ့ၤန့ၣ်န့ၣ် သုးက့အိၣ်နွံဘ့ၣ်လၢ်, အအံၤ သုးက့အိၣ်ဃိးဘ့ၣ်, သုးက့အိၣ်ဃိးဘ့ၣ် ကီၢ်ခီဒိၣ်လၢအလီၤမၢ်လၢ KNU ဝဲဒၣ်တတီၣ်ဖျါဝဲဘၣ်န့ၣ် အအံၤကီၢ်ခီဒိၣ်တဘ့ၣ်န့ၣ် ဟဲအိၣ်ဖျါဒီးက့ၤအံၤ, ကီၢ်ခီဒိၣ်တဘ့ၣ်န့ၣ် သုးက့အိၣ်လွံၢ်ဘ့ၣ်, ယတဲသုရှဲရှဲလီၤဝဲန့ၣ် ယတလီသုဘၣ်. သုးက့အိၣ်နွံဘ့ၣ် က့ၤပာ်ဖှိၣ်ကဒီးကီၢ်ခီဒိၣ်တဘ့ၣ်န့ၣ် သုးက့အိၣ်ခွံဘ့ၣ်လီၤ. သုဆိကမိၣ် ပကီၢ်သူလ့ၤပသူၣ်ဒီးတန့ၢ်ဘၣ်လၢကျဲမတၤတဘိလီၤ. အဝံသုကလဲၤမၤဘျုးထီၣ်ဘၣ်ဒီးပကီတဒူၣ်, တၢ်တဘျဲၣ်ဒီးသုနီတဘျီဒံးဘၣ်. ယအဲၣ်ဒိးတဲသုရှဲရှဲန့ၣ်လီၤ သုးခိၣ်ကၠီပှၢ်, နတဘၣ်ပာ်လီၤနသးလၢနကပၢကမူၣ်သ့တဂ့ၤ. လၢညါ နတဲယၤတၢ်ကတိၤလၢ နတဲယၤလၢနတဘၣ်ဟဲက့ၤယီၢ်လီၤကမူၣ်သ့ဘၣ်န့ၣ် နသ့နီၣ်ဒံးဧါ. ဖါတံၢ်ဧၢ, မၤယဲန့ၣ်တဂ့ၤ, ပဒ့ပီၢ်လီၢ် ပဖိသၣ်ပယီၤမၤအၢမၤသီပှၤထဲလဲၣ်ထဲလဲၣ်န့ၣ်, နတလဲၤတုၤဘၣ်အခါန့ၣ် ယတဲရှဲရှဲလီၤ. 25 ယီၢ်လီၤကမူၣ်သ့ခါန့ၣ် သုးခိၣ်ကၠီပှၢ်တယီၢ်လီၤဘၣ်. အခဲမးသုးခိၣ်ကၠီပှၢ် နဘၣ်မူဘၣ်ဒါဖဲန့ၣ်, နလီၢ်နလၤ နပှၤဟ့ၣ်လီၤနၤလၢသုးရ့ၣ်ခိၣ် နဖီၣ်မူဖီၣ်ဒါဖဲန့ၣ်ဒီး နတီကရိၣ်မဲတၢ်ဖိဒံဖိသၣ်တဒူၣ်ဝဲန့ၣ်န့ၣ်, ပမ့ၢ်တဲန့ၣ် ပတတဲလၢၤဘၣ်. ထဲဒၣ်ပှၤအိၣ်ဒီးတၢ်လဲၤခီဖျိလီၤ. ပကီ 25 မၤအၢမၤသီထဲလဲၣ်န့ၣ်န့ၣ် တၢ်ဖိသၣ်ဒူၣ်လၢနတီကရိၣ်မဲလၢအဖီလာ်ဝဲန့ၣ် ကဘၣ်သ့ၣ်ညါလီၤသးကိးဂၤဒဲးလီၤ. အဝဲပယီၤဟဲထီၣ် ပယီၤဟဲထီၣ်လၢဒဝဲၢ်န့ၣ် နလဲၤဖျိတုၤလၢကၠီၤမဲဒီၣ်န့ၣ် မ့ၢ်န့ၣ်တဂ့ၤ, ဆၢထၢၣ်ဒီးဟီ, ပတလီၤဒိသံဘၣ်. ပမ့ၢ်ဘၣ်သူၣ်တၢ်ဖှီၣ် ပကသူၣ်ဒ်သိးသိး, ဖါတံၢ်ဧၢ, နမၤန့ၣ်တဂ့ၤ, ဒီးတၢ်ကတိၤလၢနကတိၤန့ၣ် နတဘၣ်ကတိၤန့ၣ်ဘၣ်. ညီကမူၣ်သ့ပၢလီၤအသးတဘၣ်အဃိန့ၣ် နဟဲပၢသ့, နတၢ်ကတိၤဝဲန့ၣ် မၤမ့ၢ်မုၢ်နီၢ်တကဲးဖါတံၢ်ဧၢ. နဝံဆၢန့ၢ်ယၤလၢသုးခိၣ်ကၠီပှၢ် နကွၢ်ဒီးသုးရ့ၣ်လၢအဂၤ သုးက့လွံၢ်တဘ့ၣ် သုးရ့ၣ်လၢအဂၤဒူၣ် တၢ်တဘံၣ်တဘူၣ်တအိၣ်မး သုးရ့ၣ် 11 ဘ့ၣ်ဒီး KTLA ဒီး တၢ်တဘၣ်ဂီၢ်လိာ်သးနီတဘျီလၢၤဘၣ်ဒီး နကွၢ်ဒၣ်က့ၤ ဃဲဃဲ KTLA လၢလ့ၤဒဝဲၢ်ဝဲန့ၣ် နအါဒၣ်တက့ၢ်န့ၣ် ပှၤသုးရ့ၣ် 10 ဖိလီၤ. တလိၣ်သုထီဒါဘၣ် မ့ၢ်ဒၣ်သုပှၤကလုာ်လီၤ. သုကအီၣ်သကိးမ့ၤတဖျၢၣ်ဃီ သပၢၤတဖျၢၣ်ဃီန့ၣ် သုတဆိကမိၣ်လၢၤဘၣ်ဧါ. ဆိကမိၣ်က့ၤ လၢအပူၤကွံာ်န့ၣ် ဆိကမိၣ်ဒၣ်က့ၤလၢအပူၤကွံာ်န့ၣ် ပအီၣ်ဒၣ်မ့ၤသပၢၤတဖျၢၣ်ဃီလီၤ. ပဘၢအီၣ်မ့ၤလၢဟါဂီၤတဖျၢၣ်ဃီအပူၤလီၤ. ပဖီအီၣ်မ့ၤလၢမိၢ်ကၤတဘ့ၣ်အဖီလာ်န့ၣ် ပဖီအီၣ်မ့ၤဒ်သိးသိးလီၤ. ပတၢ်မုၢ်လၢ်လၢပကဒုးလီၤပှီၢ်မီၤစိရိၤ ပလဲၤမၤတၢ်ဘၢၣ်ဆၢန့ၣ် အဝံၣ်တမ့ၢ်လၢကဒုးလီၤပှီၢ်မီၤစိရိၤဘၣ်ဒီး နဲနဟးဒီးဘၣ်လၢနကတိၤစၢၤမၤစၢၤဒီးပကီတဒူၣ်တၢ် ပာ်ဖးဒံးဧါ. အဝံၣ်ယတဲ ယအဲၣ်ဒိးတဲ သုးခိၣ်ကၠီပှၢ်မး ဝံၤတတ့ၢ်ဒီး သုးရ့ၣ် 10 အပှၤလၢက့ၤထီၣ်မၤသကိးတၢ်ဒီး KTLA န့ၣ် ဘၣ်မနုၤဃိလၢသုဘၣ်သးက့ၣ်က့ၤလၢအဖီခိၣ်ထဲန့ၣ်လဲၣ်. က့ၤထီၣ်ဒီးက့ၤထီၣ်သု, KTLA အပှၤဒီးလဲၤလၢသုကျါအိၣ်လီၤဒီး ပ KTLA ယတထံၣ် KTLA အခိၣ်နၢ်တဲအၢတဲသီနီတမံၤဘၣ်. တၢ်ဖိသၣ်ဒူၣ်လၢသုးရ့ၣ် 10 ကျါန့ၣ် နက့ၤထီၣ်မၤသကိးဒီး KTLA န့ၣ် တက့ၤကၠီၣ်ကျိနီတခိၣ်ဘၣ်. ကျိန့ၣ်ထံကျိကီၢ်ဖိဒီးကမျၢၢ်လၢ ပှၤတိစၢၤမၤစၢၤအဝဲသ့ၣ်လီၤ. ပှၤပှ့ၤစၢၤလီၤ. တက့ၤကၠီၣ်သုကျိဘၣ်. မၤယဲန့ၣ်တဂ့ၤ. တလိၣ်သုသူၣ်က့ၣ်သးကါကယဲန့ၣ်ဘၣ်. သုကဘၣ်ကတိၤလၢတၢ်အဲၣ်တၢ်ကွံ. တၢ်ယဲန့ၣ်အသုကတိၤတဘၣ်. အဝံ သုခံထၢန့ၣ် နသုမ့ၢ်ဟိးထီၣ်န့ၣ် ကၠီ သုးခိၣ်အဲၣ်ခွံတဂၤန့ၣ် အမံၤတဂ့ၤနီတဘျီလၢၤဘၣ်. ထဲဒၣ်တမျၢ်, တကးဒံးဘၣ် သုကိးပၠးဒီးကရၢထီၣ်ဆံးတကးဘၣ် ကရၢထးဆံးဂီၢ်ဒံး, ပတမ့ၢ်ကရၢထးဆံးလၢသုဂီၢ်. KTLA န့ၣ် အကဲဝဲဒၣ် ကဘၣ်ဒီသဒၢသုဂီၢ်ဒံး, ဒီသဒၢကမျၢၢ်တကးဘၣ် လၢကဘၣ်ဒီသဒၢသုဂီၢ် သုသ့ၣ်ညါသုသးဂီၢ်. You not pick up my calling. What's wrong? I'm already joined you there. Check it out. အဃိန့ၣ်မး တၢ်ဆၢကတီၢ်ဝံၤတမ့ၢ်တၢ်ဆၢကတီၢ်လၢပကဘၣ်ကွၢ်တလီၤလီၤပသးလၢၤဘၣ်, ပကဘၣ်ထိၣ်ဃူထိၣ်ဖိးလီၤပသး, ဒ်သိးဒီး KTLA ကနာ်န့ၢ်သုအဂီၢ်န့ၣ်လၢ အိးထီၣ်ပျးတၢ်ဒုးမဲာ်သးတဘျီ သုဒ်တဆံ, သုဒ်ခံလၢအဟူးဂဲၤဖဲကမူၣ်သ့န့ၣ်န့ၣ်, သုမ့ၢ်နုာ်လီၤခး ကၠီၤမဲဒီးဒီးနုာ်လီၤခး, သုမ့ၢ်နုာ်လီၤခးဝံၤမတၤနုာ်လီၤခး, သုမ့ၢ်တနုာ်လီၤခးပသနာ်က့န့ၣ် ပယီၤလၢအဟဲထီၣ်လၢကလူၤဒၣ်က့ၤအစ့ၢ်ကီးန့ၣ် သုမ့ၢ်နုာ်လီၤဖၠးန့ၣ် ပျးဝဲဆံးဆံးဘျီဘျီတဘျီ, အဝဲန့ၣ် ဒ်သိးဒီး KTLA ဒီးသုဖီၣ်လိာ်သးစုကနံၣ်အဂီၢ်န့ၣ်, အဝဲသုမၤဒ့တကးညါတကး ဒ့တကးညါတကးယါန့ၣ်န့ၣ်, သုတဲလၢ KTLA ကရၢထီၣ်ဆံး, KTLA ဒီးဘၣ်ပလီၢ်သးဒီးသုတခီခီ ဘၣ်ပလီၢ်သးဒီးပယီၤတခီခီယဲန့ၣ်နီၤ, ဖးဃ့ညါဒီး ကိၣ်ညါလၢအဝဲသ့ၣ်အဟီၣ်ကဝီၤ မ့တမ့ၢ်ဟီၣ်ကဝီၤဘီ, အဒိဒ် ပှၤဘျံးဒိၣ်ဝဲၢ်ဖိကဲ KTLA လဲၤထီၣ်အိၣ်ယါကွၢ်လၢသုးက့ဃုညိ ဆံးဖးလီၤသဒံယိာ်တဲဘၣ်, မ့ၢ်န့ၣ်ဘၣ်ဒံး, ယအဲၣ်ဒိးတဲအဝဲသုးရ့ၣ်ဆံအခဲအံၤန့ၣ် အဝဲ သုးရ့ၣ်ဆံ, သုးရ့ၣ်ခိၣ်, သုးခိၣ်ကၠီပှၢ်, သုးခိၣ်ကၠီပှၢ်, န့ၣ်အဃိ ဒီးဖဲအပူၤကွံာ်တနွံန့ၣ်လဲၤထီၣ်လၢ ဒဝဲၢ်ခံ, သ့ၣ်ညါ တၢ်ဖိသၣ်ဒူၣ်လၢဒဝဲၢ်ခံန့ၣ် နပျၢ်လီၤနပှၤလူၤဘုပုၢ် လၢနအံၤန့ၣ်ဒီးလဲၤကူၣ် မၤန့ၣ်တဂ့ၤဘၣ်ဒံးဧၢ, ထိၣ်ဃူထိၣ်ဖိးလီၤသုသး အဲၣ်လီၤကွံလီၤသုသး နမၤစၢၤအီၤလၢသိဖိကျါဖိမ့ၢ်သ့န့ၣ် မၤစၢၤဟီ, အဝံၤဒီးနပျၢ်လီၤပသးနပှၤလူၤခးပသး KTLA ယဲန့ၣ်န့ၣ် ဘၣ်ဘၣ်, KTLA န့ၣ်မ့ၢ်ဒီးသုပှၤကလုာ်လီၤ. I don't get you. Come on, just try again. အလ့တဂၤကိး, အမုၢ်နီၢ်လၢပဃ့အီၤခါဒီးကနၣ်ဃုာ်ဘၣ် လၢပတဃ့အီၤဘၣ်ခါမ့ၢ်ဟဲတုၤလီၤကဒီးတၢ်ကိး, ကိးဒ်တမုၢ်ကိးဒ် ဘီ သုနၢ်ဟူယၤဂီၢ်န့ၣ်ဘီ, သုနၢ်ဟူယၤဂီၢ်ဘီ. Oh, got it. Very well. Sorry, တမုၢ်တကိးဝဲ, ဟဲတမုၢ်လၢ်ကျါဝဲတဝံၤ. ယတၢ်ခါလဲၤတုၤဖဲလဲၣ်မးန့ၣ် တယၤတဘၣ်လၢၤဘၣ် ဆိကမိၣ်ယကတဲသကိးဒီး တၢ်ဒံၣ်တဂၤဘီဒီး နဒိတၢ်ဂ့ၤဝဲလဲၣ် ခွါမုၣ်, န like တခါဒ်လဲၣ်ညီ, ဝံၤ, နဒိတၢ်တညၣ်ဝဲနၤ, နအိၣ်သဝီဖဲလဲၣ်, နအိၣ်သဝီဖဲလဲၣ်, နအိၣ်လၢထံတၢ်ဆွ့, နအိၣ်လၢထံတၢ်ဆွ့ဝဲ, နဖိသၣ်ခွါအိၣ်ယၤ, ယဖိသၣ်ခွါ, ယဖိသၣ်ခွါအိၣ်လၢယန့ၣ်ညါ, နကမၤ like န့ၣ်မၤ like တဒဲး နဆိကတၢၢ်ဒီး, ပှၤဆိကမိၣ်သး နဖိသၣ်ခွါ, နဖိသၣ်ခွါမ့ၢ်ဒိၣ်ဒံးဧါ ပဃ့လီၤ, ယတၢ်ပိာ်မုၣ်အိၣ်စ့ၢ်ကီးဘၣ်, နဘၣ်ဟဲဃ့ယၤမ့ၢ်, တၢ်ပိာ်မုၣ်တအိၣ်ဘၣ်အဃိသတး ပကူၣ်ထီၣ်ဖးလီၤလၢပဃ့နၤ, တၢ်န့ၣ် ဒ်အဝဲ ပကဲသုးမုၢ်သံၣ်ဘိယဲအံၤ တမ့ၢ်လၢသုကွၢ်ပှၤတလိၤဘၣ်လဲၣ်နီၤ, မ့ၢ် နမၤချုပှၤလၢအသးလီၤပလိာ်လီၤဒီးနၤ, လၢအဲၣ်ပှၤကလုာ် အဲၣ်အထံအကီၢ်န့ၣ်, တူၢ်လိာ်နၤသ့လီၤ, တူၢ်လိာ်နၤန့ၣ်လီၤ. ပှၤနၤဒုးနဒိသးဖးဂ့ၤတဂၤညါ, မုၢ်ကနီၤ, မုၢ်ကနီၤလီၤဘၣ်. ယဖိ, ယဖိဆံး, နဖိဆံးဧါ, တမ့ၢ်မုၢ်ကနီၤဘၣ်. နဖိမိၢ်ခံဂၤဒုးကဲနၤပူၤပာ်, နလီၢ်နၤသ့, နဖိခံဂၤနီၢ်ကီၢ်လီၤ. နဟးတူၢ်ပှၤတၢ်လၢခိၣ်တီပညီတိာ်န့ၣ် ပှၤဟး ပှၤကစံးဆၢနၤလၢခိၣ်တီပညီတိာ်ဒီး ကဲ concentrate your life. You don't stop. Go ahead. ဆိကမိၣ်သးပကဃ့နၤဒီး အဝဲန့ၣ်တဲထီၣ်နဖိခံဂၤမ့ၢ်ဂ့ၤဒီး တၢ်ခါလီၤကညီၤဘုး, နလီၢ်ယၤ, နတဲလိာ်ကွဲယၤ. Dear, concentrate your life. ဝဲတၢ်ခါကတလဲၤယၤ ယကဘၣ်လဲၤက့ၤဖဲလဲၣ် ဒွးမးတဘၣ်လၢၤဘၣ်. လဲၤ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  နဖုဝဲနဃၢမတၤလဲၣ် သုးခိၣ်စီၤဘှါ, လဲၤလၢသုးခိၣ်စီၤဘှါန့ၣ်, သုးခိၣ်စီၤဘှါ, မၤဒီးယသုးခိၣ်တဂၤန့ၣ်န့ၣ် သ့ၣ်ညါဘၣ်, တနၢ်ဟူဝဲ တနၢ်ဟူဝဲတဲတၢ်နီတမံၤဘၣ် အူဘီကလာ်ဃဲဒီး ပှၤတဒူၣ်အီၤဒီးမၤတၢ်မၤ, တ့တကးညါတကး တ့တကးညါတကးန့ၣ်, နာ်က့ညိ သ့ၣ်ညါဘၣ်, ယအဲၣ်ဒိးတဲဘၣ်, ယအဲၣ်ဒိးတဲဘၣ်သုးခိၣ်စီၤဘှါဒ်လီၤမး, ဒ်သိးနတဲလၢပှၤကမူၣ်သုးဖိဝံၤတဘၣ်ယီၢ်လီၤအဒ့ပီလီၤ, ဖးဒံၣ်ဧၢ, တကြၢးနမၤတၢ်မၤ နကြၢးနကတိၤတၢ်ယဲဘၣ်မး, ယအဲၣ်ဒိးတဲနၤတီတီလီၤဒ်, ပဝဲဒၣ်ဒုး, ပယီၢ်လီၤပဒ့ပီလီၤလီၤ. ယထံၣ်တဘျီဝဲဒၣ်ပယီၤလဲၤထီၣ်, ပယီၤလဲၤထီၣ်လဲၤဖၠးဝဲဒၣ်ကမူၣ်သွ့န့ၣ်, ယဆိကမိၣ် ညီကမူၣ်သွ့ဖိဒုးကထံၣ်ကီဂၤဒဲးလီၤ. ပယီၤန့ၣ်ကၢ်တၢ်ဟးလီၤ ဖဲဒၣ်ကၠီမဲဒီးန့ၣ် လဲၤထီၣ်တုၤလၢခီပီၤ, ပှၤကမူၣ်သွ့ဖိဒုးကထံၣ်အကီဂၤဒဲးလီၤ. တၢ်ဆၢကတီၢ်ဝံၤတမ့ၢ်တၢ်ဆၢကတီၢ်လၢပကဘၣ်မၤစၢၤပယီၤလၢၤဘၣ်. ပယီၤမၤဝဲပယီၤတသးကညီၤပှၤဘၣ်. ဖဲပယီၤဘၣ်တၢ်ကွၢ်တၢ်ခဲမးလၢပကဘၣ်လဲၤမၤစၢၤညိ, sorry လီၤဖးဒံၣ်ဧၢ. နမ့ၢ်ဒီးမၤစၢၤဒီးမၤစၢၤယၤ, ဆဲးမၤစၢၤယၤ နတၢ်မၤ ယဆိကမိၣ်တၢ် နလဲၤမၤလိ, နလဲၤထီၣ်သုတၢ်မၤလိ, သုးခီၣ်ထံးတၢ်မၤလိမ့ၢ်ဂ့ၤ, နထီၣ်တဆီတဆီဆီတုၤလၢသုးရ့ၣ်ကိးတၢ်မၤလိမ့ၢ်ဂ့ၤဒုး, နကမၤလိဘၣ်ဃးဒီးမီၤစိရိၤအဂ့ၢ်အကျိၤလီၤမး. ကြၢးမၤစၢၤတကြၢးမၤစၢၤ, နမၤတၢ်ပၢၢ်ဆၢဒီးတမ့ၢ်လၢ, နလဲၤမၤတၢ်ပၢၢ်ဆၢန့ၣ် ညိယဆိကမိၣ်တၢ်, နမ့ၢ်မၤတၢ်ပၢၢ်ဆၢလၢဒ်သိးဒီးတၢ်ပၢၢ်ဆၢအတၢ်န့ၣ်ကျဲညိ, တမ့ၢ်လၢနကမၤ, နမၤစၢၤမီၤစိရိၤဘၣ်. နာ်က့န့ၣ်တၢ်တခါအံၤ ယလိၣ်ဖးဒိၣ်အံၤမး ယအဲၣ်ဒိးလၢနဘှီက့ၤနတၢ်တစဲးဖိမးတံၤမး, ယအဲၣ်ဒိးတဲဘၣ်သုးခိၣ်စီၤဘှါန့ၣ် အဝဲယတဲသုးခိၣ်စီၤဘှါလိၤလိၤလီၤဝံၤ, တဲသုးခိၣ်စီၤဘှါလိၤလိၤလီၤ, မ့ၢ်ယတဲပှၤဂုၤပှၤဂၤဘၣ်, တဂၤမၤယဲန့ၣ်တဂ့ၤ, ပကဒုးတကိး နမ့ၢ်ပာ်လီၤနသးလၢ နပၢဝဲဒၣ်ပယီၤနံၤန့ၣ် နဘၣ်ပျဲပယီၤယိာ်လီၤနီတစဲးတဂ့ၤ, ပယီၤလၢအိၣ်လၢထံခံန့ၣ် မၢက့ၤလီၤဝံၤခဲလၢာ်ဆူန့ၣ်ပံၤဒီးန့ၣ် မၢက့ၤလီၤဝံၤခဲလၢာ်, ပယီၤလၢအိၣ်လၢထံခံန့ၣ် လၢသိးခါန့ၣ် ပယီၤအိၣ်ဒံး တကးဒံးဘၣ်, နတဘၣ်ဆိကမိၣ်ထဲနကပၢထဲ ဝဲသုးရ့ၣ်ဆံအီၣ်ကဝီၤ, သုးရ့ၣ်ဆံအီၣ်ကဝီၤအံၤ မ့ၢ်တဲသုးရ့ၣ်ဆံအီၣ်ကဝီၤန့ၣ်န့ၣ် အဝဲ တမ့ၢ်ထဲပယီၤန့ၣ် နကအိၣ်ထဲဒၣ်သိးခါတမ့ၢ်ဘၣ်, တုၤလၢ အဝဲကဲဒၣ် လၢနၣ်ရံၣ်ဒီး နၣ်ရံၣ်ဒီး တုၤလၢညၣ်ပျၢ်, ညၣ်ပျၢ်တကးဘၣ် တုၤလၢအံသၣ်ဃံး ပယီၤဖိန့ၣ်အိၣ်ဒံး နကဲသုးရ့ၣ်ဆံသုးရ့ၣ်ခိၣ်ဒီတဂၤညါ, မၤသၢ ဒ်အနထံဖိကီၢ်ဖိကအဲၣ်နၤအဂီၢ်, အဝံၤဒီးသု ကလီၤသုတၢ်န့ၣ်န့ၣ် သုဟူး သုဂဲၤဒီးတသ့နီတဘျီလၢၤဒီး ဒီးပကီဒူၣ်အီၤဒီးဟဲထီၣ်ပိာ်မးဖဲန့ၣ်ဘီဒီး ကွၢ်လၢ KTLA တဒူၣ်အီၤဒီး ပကီဟဲထီၣ် ဘၣ်ခးပကီဒီး ဟးထီၣ်လီၤဒီးသုခးပၠးကဒီးဖဲအပူၤကွံာ်တနွံ, သုခးသံပၠးကဒီးတဂၤ ဖဲပြၤမံၤန့ၣ်န့ၣ် သ့ၣ်နီၣ်ဒံးဂီၢ် ကလီၤဝဲန့ၣ် သုလဲၤခးသံက့ၤလၢသုပှၤကလုာ်ဂီၢ် လိာ်ကျဲဂီၢ် ကျဲတဘိလၢသုကယီၢ်လီၤ, သုကယီၢ်လီၤဒီး သုမ့ၢ်ဒွးလၢ KTLA ကခီခါသုဒီး တဘၣ်ယီၢ်လီၤတဂ့ၤသု, ဆၢသု ဆၢတၢ်ကလုၢ်သု တဲနၢ်ပၢၢ်အီၤသးသု, မ့မ့ၢ်ခွါဒီးခွါ ကၠီဒီးကၠီ, ပုၢ်ဒီးပုၢ်, တၢ်ကတိၤအံၤန့ၣ်မ့ၢ် သုကတိၤတဘၣ် သုကိးလီၤသးလၢပှၤကညီအံၤမဲာ်ဆှးညါ, ပှၤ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 , အဆါညါ ပဝဲဒၣ် ပတမုၢ်တကိးအိၣ်ဒီဒူၣ်ဒီး တၢ်ဂ့ၢ်ကီတအိၣ်နီတမံၤဘၣ်လဲၣ်. အဝဲသုမၤယဲဘၣ်တကးဒံးဘၣ်လၢသုကူၣ်ကိးဒၣ်က့ၤပကီၢ်တၢ်အီၣ်လၢာ်, သုမၤယဲန့ၣ်ကမၤလၢာ်, ပဂဲၤဆၢထၢၣ်သၢ ပကဒုးသကိးမီၤစိရိၤ မီၤစိရိၤဒီး ဒ်သိးပဝဲ ဒ်အဝဲပတဒ်သိးသုဘၣ်, ပကီၢ်ဒ်ပထံၣ်တသ့ဘၣ်, ဘၣ်ဒိလၢတစ့ထံၣ်သ့ဘၣ်, တဲတတီလီၤ. အဝဲန့ၣ်သုမၤသုတၢ်ခါဒီး နီၢ်လဲၣ်တကးဂုာ်တသံယဲန့ၣ်ညိ ဆံးတပံၤအါဘၣ်. အဃိန့ၣ် ယအဲၣ်ဒိးလၢသုးခိၣ်ကၠီပှၤနၢ်ဟူတၢ်ကလုၢ်တၢ် တဲလီၤသးလၢ ကညီကမူၣ်သုပၢလီၤသးတဘၣ်အဃိန့ၣ် သးဘၣ်ဟဲပၢန့ၣ် တၢ်ကတိၤတဘီဝဲန့ၣ် တလိၣ်နတဲလီၤယဲန့ၣ် လၢတချုးနဟဲပၢဒံးဘၣ်ခါန့ၣ် ကညီကမူၣ်သုန့ၣ် ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်ဒီးပယီၤ 25 န့ၣ် 25 အဖိန့ၣ်အိၣ်ဖဲဝ့ၢ်ဒဝဲၢ်န့ၣ် နတၢ်ရိဖှိၣ်ယါကွၢ်ဒီးနသုးရ့ၣ် 11 ဘ့ၣ်ညါန့ၣ် နရိဖှိၣ်ယါသုးဒ့ကီးဒ့ဒဲး, နမ့ၢ်တရိဖှိၣ်ယါသုးဒ့ကီးဒ့ဒဲး နရိထဲသုးဒ့တဒ့န့ၣ်ဘၣ်, သုးဆှၢလွံၢ်ဆှၢယဲၢ်ဆှၢန့ၣ်လဲၤထီၣ်, မ့ၢ်တလဲၤဘၣ် နာ်က့န့ၣ် တလိၣ်နလဲၤဘၣ်, နမူဒါတတဲာ်ဒီးဝံၤလီၤတဘၣ် ပျဲဟဲထီၣ်နီတစဲးတဂ့ၤ, အဝံ တမ့ၢ်ယဲန့ၣ်ဒီး ပကီၢ်ဟဲထီၣ်လၢချၢဒီးနသူၣ်ခုနသးခု, နကနံၣ်ဘၣ်စ့အီၣ်ကလိၤ 600 ဖဲန့ၣ် ပကီၢ်မ့ၢ်က့ၤလီၤနကနံၣ်ဂၤကဲဒီး 300 ဖဲန့ၣ်, ပယီၤထိၣ်သကျိၤတဘျီတဘျီန့ၣ်န့ၣ် ယတဲနၤ KNU KNLA အခိၣ်နၢ် အိၣ်ဘၣ်စ့ဆံးအါလဲၣ်န့ၣ် ပသ့ၣ်ညါခဲလၢာ်လီၤ. ဆိကမိၣ်ပတဲကြီတၢ်န့ၣ် ပယီၤလၢအဃံးဒီးသုးဝဲန့ၣ် နမ့ၢ်တဲဖျါဝဲဒၣ်ရှဲရှဲဖိန့ၣ် နဆိကမိၣ်ညါဝဲ သုကလဲၤလီဒံးတၢ်လၢကျဲမတၤတဘိလီၤ. အဝဲပယီၤအမုၢ်ကလီၤနုာ်ဒီးန့ၣ် လၢတၢ်ဂ့ၢ်န့ၣ်အဃိန့ၣ် ပှၤသုးဖိသံၣ်ဖိန့ၣ် နကမၤပိာ်တၢ်ကျိတဘီမးလၢဒုၣ်ဒါအလိၤန့ၣ် နမၤပိာ်ဝဲတဘူၣ်ဘၣ်. ဘၣ်ဟးဝံဒီးကျိန့ၣ် ဝံဃုဒီးကျိန့ၣ်န့ၣ်, ဝံဃုဒီးကျိတကးဘၣ်န့ၣ် ဟးဝံၡိဒီးကျိန့ၣ်, ကျိန့ၣ်တလိၣ်ပဝံၡိဘၣ်, တလိၣ်ပဝံဃုဘၣ်. ပဝံကျိန့ၣ် ပကျိအခိၣ်ပှၤကဒီဆိဒုၣ်ဒါအိၣ်လီၤ. အဝံတမ့ၢ်မၤလီၤကဒီးတၢ်ကလၢပှၤကလုာ်အဂီၢ်ဒီး KTLA အိၣ်ဖဲလဲၣ်, တဘၣ်ပျဲယိာ်လီၤတဂ့ၤ, ဒီလီၤမ့ၣ်ပိၢ်ဖဲန့ၣ် တုၤလၢယတၢ်ရဲၣ်တၢ်ကျဲၤမ့ၢ်န့ၣ် တဲသုရှဲရှဲလီၤ. သုမ့ၢ်တခးက့ၤအီၤပကီၢ်မ့ၢ်န့ၣ် အကဆီတရိးက့ၤသုမဲာ်သၣ်ဒီးမ့ၣ်ပိၢ်လၢသုဒီလီၤလၢတပှီၢ်လၢ်ဝဲန့ၣ်ဒီးဝံၤလီၤ. အဝံမ့ၣ်ပိၢ်န့ၣ် တမ့ၢ်သုလဲၤဒီမ့ၣ်ပိၢ်လၢသုလဲၤဒီဒုၣ်ဒါဘၣ်, သုဒီတၢ်က့ၤလၢသုပှၤကလုာ်အဂီၢ်ဒီး KTLA အပှၤန့ၣ် သံဝဲဒၣ်လၢတၢ်ဒုးပျီပူၤန့ၣ် သံဝဲဒၣ် ကးဒီးလၢ KTLA ကဲထီၣ်ဖဲဘျ့တဝဲၢ်န့ၣ် ပှၤသုးဖိန့ၣ် အသးသမူဟးထီၣ်န့ၣ် ယသ့ၣ်ညါန့ၣ် 11 ဂၤလံ. သံလၢဒုၣ်ဒါအစုပူၤန့ၣ် ခံဂၤလီၤ. လၢအစၢ်ခွံဂၤန့ၣ် သံကဒါလၢအပှၤကလုာ်အစုပူၤလီၤ. အဝဲန့ၣ်သုတၢ်ကူၣ် တုၤလၢပှၤဘှီဒၣ်က့ၤ သုတခီဒံးအီၤဒီး ပှဲၤကလုာ်တဘ့ၣ်န့ၣ် နအီၣ်ဒီးအီၣ်လီၤန့ၣ်န ပှၤ တဘၣ်ကျဲနီတစဲးဘၣ်. အပှၤကလုာ်ဒီးကြၢးလၢအိၣ်ဃူအိၣ်ဖိး တမ့ၢ်မးဒီး နကွဲကလုာ်ဟီဒီး ဘီလၢကုၢ်ချၢလၢာ်ကၠီန့ၣ် မ့ၢ်ပာ်လီၤသးလၢမၤလၢကီၢ်သူလ့ၤအဂီၢ်န့ၣ် ကဘၣ်ဆၢထၢၣ်တီတီလိၤလိၤ, ပှၤကီၢ်သူလ့ၤဖိန့ၣ် အတၢ်လိၣ်မနုၤလဲၣ်န့ၣ် စီၤဘးအူကၠံဒၣ်လီၤန့ၢ်ဝဲဒၣ် ကျဲန့ၣ်ရှဲရှဲလံ, တလိၣ်ပလဲၤ ဘါဒီးပကီလၢစီၢ်နီၤခိၣ်လၢၤဘၣ်, တၢ်ဆၢကတီၢ်လီၤ. နဘါဒီးပကီလၢစီၢ်နီၤခိၣ်, နကလဲၤဒုးပကီလၢထိၣ်ဒ့ဘိခိၣ်, ပကီကဟၢက့ၤနၤလၢ ယတပျးသုဘၣ်, ယမ့ၢ်ပျးသုဒီး ဖၢကဖျါတဂ့ၤဘၣ်. အဃိန့ၣ် ယတဲသုရှဲရှဲလီၤ, ယရ့ကျဲတဘၣ်ဘၣ်. ဒ်သိးပကီမၤနၢၤယပှၤကလုာ်, မၤအၢမၤသီယပှၤကလုာ်ဒီး အကျိလၢအခးသံယပှၤကလုာ်ဝဲန့ၣ်ဒီး မုၣ်ဂ့ၤခွါဂ့ၤန့ၣ်န့ၣ်, ယဲသနာ်က့ဒီး ယကဘၣ်ဘှီကဒါက့ၤဒီး ကန့ၣ်လီၤ. ပကီန့ၣ်န့ၣ် တလဲၤကွဲးဝဲဒၣ်ထိၣ်ဒ့ဘိ, တလဲၤကွဲးဝဲကၠီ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 ဒီး ယပှၤကလုာ်သံတမ့ၢ်ဘၣ်. ခီဖျိလၢ တၢ်ဝံအဃိန့ၣ် ယပှၤကလုာ်ဘၣ်သံ, ဘၣ်ပျံၤတၢ်. အဝံပကီခးနၤဒီးကျိ, နဲနကလဲၤမၤကဒီးလၢထိၣ်ဒ့ဘိဖီခိၣ်, လိာ်ကျဲဘၣ်, ပဒိၣ်အဲၣ်နၤဧၢ, မၤအန့ၣ်တဂ့ၤ. ပှၤကလုာ်နဘၣ်အိၣ်ဃူအိၣ်ဖိး. ယကတူၢ်ပှၤနၤတခါနၤ, အဝဲမ့ၢ်သ့ၣ်ဒုးက့ၤအပှၤကလုာ်ဒ်န့ၣ်န့ၣ် ယူာ်ထီၣ်နီၢ်တယၢ်မတၤလဲၣ်. ယူာ်ထီၣ်နီၢ်တယၢ်ဒီး အိၣ်ဒၣ်ယူာ်ထီၣ်ဝဲဒၣ် ကညီနီၢ်တယၢ်န့ၣ်. နာ်က့ လဲၤထီၣ်ခးဝဲတၢ်လီၢ်တဘျီန့ၣ် ယတထံၣ်လၢအဝဲကယူာ်ထီၣ် ပှၤကညီနီၢ်တယၢ်တၢ်မၤနၢၤတၢ်မၤနၢၤဒီး never တကြၢးဘၣ်မး ဖျါတဂ့ၤဝဲဒၣ်. အဝံ ဒီးလၢပခိၣ်ပနၢ်လၢကလဲၤဝဲလၢ federal ဒီး အနီၢ်လၢပကညီကနီၢ်တယၢ်ကလဲၤပာ်လၢတၢ်လီၢ်မတၤလဲၣ် ကအိၣ်သးဒ်လဲၣ်. ယတဲနၤခိၣ်နၢ်လၢအကလဲၤ federal ကျဲန့ၣ် ပှၤကညီအနီၢ်တယၢ်န့ၣ် နကပာ်ကဲဝဲသ့ၣ်လၢနီၢ်တြူာ်ခီၣ် ဒ်သိးန့ၢ်ဝ့ပာ်ကဲကညီအနီၢ်တယၢ်လၢအခီၣ်ဒါန့ၣ်လီၤ. အဃိန့ၣ် federal န့ၣ် နဟဲအီလီၤလၢပနၢ်ပူၤန့ၣ် ပတလိၣ်ဘၣ်လၢတၢ်ဂ့ၢ်ဝဲန့ၣ်, ပတအဲၣ်ဒိးလၢပနီၢ်တယၢ်ပှၤပာ်ကဲလၢအခီၣ်ဒါဘၣ်. ဒီးပတဘၣ်ယူးယီၣ် ပယီၤမီၤစိရိၤအနီၢ်တယၢ်လၢၤဘၣ်. ပတအဲၣ်ဒိးယူးယီၣ်လၢၤဘၣ်. ပယူးယီၣ်ဘၣ်ဝံၤလံ, ပဝဲပယူးယီၣ်ဘၣ်ဝံၤလံ တဲရှဲရှဲလီၤ. ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ်န့ၣ် ပကညီခိၣ်နၢ်သ့ၣ်တဖၣ်န့ၣ်န့ၣ် လၢအဟ့ၣ်လီၤအသးလၢအခိၣ်လီၤဘၢသ့ၣ်တဖၣ်န့ၣ်န့ၣ် ယကနၣ်လဲၤလံ federal အဘျီဘျီလံအီၤနီၤ. ပမ့ၢ်ကွၢ်ခိၣ်ဘၣ်အူကၠံစ့ၢ်ကီးလဲၤဝဲ, ဟန်ဒသးမွ့စ့ၢ်ကီးလဲၤဝဲ, မတၤ ဖိဘိၣ်မၠးစ့ၢ်ကီးန့ၣ်န့ၣ် ဘိၣ်မၠးတမးန့ၣ်န့ၣ် လဲၤကနၣ်ဝဲဒံး ဘၣ်ဆၣ်သနာ်က့န့ၣ်န့ၣ် တၢ်အံၤတကဲလီၤဘၣ်မတၤန့ၣ် ဟဲစ့က့ၤဒီးန့ၣ် ဖီၣ်လီၤက့ၤတၢ်စုကဝဲၤ အန့ၣ်လဲၤကတိၤတၢ်လၢတခါန့ၣ်ဒံးဘၣ်နီၤ လၢ တန်းရှည် ပှၤတၢ်အံၤဒံး လၢ ခ့ညိပှၤတၢ်အံၤဒံး ဘၣ်ဆၣ်န့ၣ် ပဖိဘိၣ်မၠးန့ၣ် သ့ၣ်ညါဝဲ ပယီၤဝဲဒၣ်န့ၣ်န့ၣ် ကမၤတၢ် မ့ၢ်လၢတဘၣ်န့ၣ် သ့ၣ်ညါဝဲအဃိသတးန့ၣ် ခိၣ်ခိၣ် ပဖိဘိၣ်မၠးန့ၣ် ဟဲက့ၤဒီး ဖီၣ်လီၤက့ၤတၢ်စုကဝဲၤဒီး ဒုးဆၢက့ၤအဝဲမ့ၢ်တ့ၢ်လီၤ. ပမ့ၢ်ကွၢ်က့ၤန့ၣ်ဒ်န့ၣ်အီၤနီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်လၢ ယတအဲၣ်ဒိးလၢပခိၣ်ပနၢ်သ့ၣ်တဖၣ်န့ၣ်န့ၣ် ကဘၣ် ပကတဲဒ်လဲၣ် ကဘၣ်ပီၢ်ယၢ်လီၤက့ၤသး လၢခံကတၢၢ်တၢ်လၢအဝဲမ့ၢ်တ့ၢ်မၤ federal တဘျီဝံၤတဘျီ တဘျီဝံၤတဘျီန့ၣ်န့ၣ် လၢခံကတၢၢ်န့ၣ်န့ၣ် တၢ်ဟ့ၣ်ကၣ်အီၤမ့ၢ်ဒၣ် ပကလဲၤ တၢ်ပီၢ်ယၢ်လီၤ တၢ်လၢအစဲၤခံကတၢၢ်လီၤဝဲနီၤ. တၢ်လၢတၢ်ပီၢ်ယၢ်လီၤက့ၤတၢ်တအိၣ်ဒံးလၢအဆိလၢအစဲၤခံဒံးဘၣ်နီၤ. မ့ၢ်အဆိန့ၣ်န့ၣ် နဘှီက့ၤတ့ၢ်ဒီးနမၤက့ၤတ့ၢ်ဘၣ်ဆၣ် မ့မ့ၢ်ဒၣ်လၢအစဲၤခံန့ၣ်န့ၣ် နဂီၢ်န့ၣ်အိၣ်ထီၣ်ဒၣ် zero လီၤ. တၢ်မနုၤမးတၢ်န့ၣ်တၢ်မၤတအိၣ်ဘၣ်. ဒ်န့ၣ် ဒီးတၢ်လၢခဲဖဲပကွၢ်ကွၢ်နီၤ ဖဲ ကၠိကိ အ့စ့ၣ် တၢ်ဘါယွၤကၠိန့ၣ်န့ၣ် ပဖု ပဒိၣ် ဟန်ဒသးမွ့န့ၣ်တဲဝဲအီၤနီၤ ကီၢ်ခိၣ်ဘးအူကၠံအကလၤမ့ၢ်အိၣ်န့ၣ်န့ၣ် ဖဲတၢ်ဘါယွၤကၠိအကပၤန့ၣ်န့ၣ် တဲလၢပယီၤကျိာ်ဝဲနီၤ ကီၢ်ခိၣ်ဘးအူကၠံတၢ်ဝဲနီၤ ဝိညာဉ်သာရှိခဲ့မယ်ဆိုရင်တဲ့ ဒီနိုင်ငံ ဒီဘုရားကျောင်းနံရံမှာရှိခဲ့မယ်ဆိုရင်တဲ့ ဝဲလၢ ကဟးတိုက်သားဝဲနီၤ ကနံၤဘၣ်ဖးလဲသားလီၤဝဲနီၤ. ပမ့ၢ်ကွၢ်ကွၢ်က့ၤန့ၣ် ပခိၣ်ပနၢ်သ့ၣ်တဖၣ်န့ၣ်န့ၣ် အဝဲမ့ၢ်သ့ၣ်နာ်လီၤန့ၢ်သးထဲလဲၣ်လၢကမၤ federal န့ၣ်န့ၣ် okay 100% တၢ်ပၢတၢ်ပြးန့ၣ် နထံနကီၢ်န့ၣ် နမၤကန့ၢ်ဧါ, ဒီးန့ၣ်န့ၣ် နကပၢဘၣ် 100% ဧါ. တၢ်တရၢန့ၣ်ကဘၣ်ဆိကမိၣ်ကွၢ်ကွၢ် ဘၣ်မနုၤပှၤလီအီၤသ့ၣ်လံ ပပှၤခိၣ်နၢ်သ့ၣ်တဖၣ် တစိၤဘၣ်တစိၤ တစိၤဘၣ်တစိၤလံ. အဃိသတးန့ၣ်န့ၣ် အဝဲတဘျီန့ၣ်န့ၣ် ပကတဲလဲၣ်တၢ်လၢ တီနံၤန့ၣ်န့ၣ် ပဒိၣ်တီနံၤန့ၣ် ကမၤဝဲန့ၣ်န့ၣ် နာ်လီၤသး 100% လၢ ကပၢဝဲ 100% ကန့ၣ်န့ၣ် နာ်လီၤမ့ၢ်အသး, ဘၣ်ဆၣ်န့ၣ် အသုတစဲးခံဒ်သိးလၢ ပဒိၣ်ဟးဒီးသးမူတဂ့ၤဘၣ်နီၤ, အသုတစဲးခံန့ၣ် ပခိၣ်ပနၢ်ကဘၣ်ကွၢ် ကဘၣ်ကွၢ်ဝဲတၢ်လၢအလဲၤပူၤပူၤသ့ၣ်တဖၣ်န့ၣ် ကဘၣ်မၤလိန့ၢ်ဝဲ, ပခိၣ်ပနၢ်လဲၤတစိၤဘၣ် တစိၤဝံၤတစိၤလီၤ. ဖါတံၣ်တီနံအတၢ်မၤန့ၣ် လီၤဒ်သိးဒီးဂုၢ်တသ့ဘၣ်ဒီးနီၢ်လဲၤတကးဘၣ်လီၤ. မၤန့ၢ်ဧါ, နီၢ်လဲၤကးပလဲၤနာ်က့ဂုၢ်တသ့ဘၣ်ဒီး NUG န့ၣ် NUG န့ၣ် အိၣ်လၢ constitution လီၤတံၢ်လီၤဆဲးနီၤ ပှၤမ့ၢ်တပှၤဂုာ်ကျဲးစၢး အဝဲမ့ၢ်တ့ၢ်အီၤန့ၣ် တဲကတဲန့ၣ် ကထူဖျိးမတၤလဲၣ် ပှၤလၢတကနၣ်ဃုာ်အီၤန့ၣ် အဝဲမ့ၢ်တ့ၢ်တူၢ်ဝဲတူၢ်လီၤဝဲ ပကိးလၢ selfish leader, တၢ်လၢ selfish leader န့ၣ် အဲၣ်ဒိးဝဲဒၣ်ပှၤပိာ် အဲၣ်ဒိးဝဲဒၣ်ပှၤအိၣ်လီၤအီၤ တီနံဒီးအတၢ်မၤဝဲန့ၣ် ကမၤလီၤမၢ်ကီၢ်သူလ့ၤ ကီၢ်ခိၣ်စီၤဘးအူကၠံအတၢ်နဲၣ်ကျဲန့ၣ် ကီၢ်ခိၣ်စီၤဘးအူကၠံဒါလီၤဝဲန့ၣ် တပာ်လုၢ်ပာ်ပှ့ၤဝဲသ့ၣ်နီတစဲးဘၣ်. ကမၤလီၤမၢ်ဝဲသ့ၣ် ရှဲရှဲပျီပျီလီၤ. ကသူၣ်ထီၣ်ကီၢ်သူလ့ၤန့ၣ် တသူၣ်ထီၣ်ဝဲသ့ၣ်လၢၤဘၣ်. နဆိကမိၣ်ယါကွၢ် federal အတၢ်လဲၤကျဲန့ၣ် နကီၢ်သူလ့ၤန့ၣ် အမံၤတအိၣ်လၢၤဘၣ်. လီၤမၢ်လၢကၠီ ယၤတဂၤအံၤတၢ်ထံၣ်အီၤ ခိၣ်နၢ်လၢအလိၣ်ဆဲး federal သ့ၣ်တဖၣ်န့ၣ် အဝဲမ့ၢ်တဲတသိၣ်လိဘၣ်, ပကတဲလဲၣ် ဟဲဖျိလီၤကၠိတၢ်လၢကီၢ်ပယီၤန့ၣ် ထီၣ်ဘၣ်ဒၣ်ပယီၤအသမိုင်းလီၤ. ပှၤကညီအသမိုင်းတအိၣ်လီၤတံၢ်လီၤဆဲးဘၣ်. အဃိသတးန့ၣ် အဝဲမ့ၢ်တ့ၢ်န့ၣ်န့ၣ် တၢ်ဝဲပှၤမၤပမၤလိဘၣ် ပှၤကညီအသမိုင်းန့ၣ် ပူပချၢဒၣ်က့ၤလၢခံတကဲးတမှဲၤ မ့ၢ်ဘၣ် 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 ယတမၤန့ၣ် ယတချုးဘၣ်နီတစဲးဘၣ်. ဖုကွဲၤထူဝ့ၣ်ဒုးလိၣ်နတဲလၢၤဘၣ် ပှၤဒုးနကဖျိထီၣ်ဝဲဒၣ်ဘီလဲၣ် လၢအဝဲဒၣ် university ဘၣ်ဆၣ် ယတၢ်နာ် 100% တအိၣ်ဘၣ်, ယတၢ်နာ်တအိၣ်နီတစဲးဘၣ် မ့မ့ၢ်ဒၣ်လၢပှၤကလုာ်လၢ federal န့ၣ် တသ့ဘၣ်, လ့ၤတက့ၤသ့တသ့ဘၣ်. ပကီၢ်ခိၣ်ဘးအူကၠံဟ့ၣ်လီၤတၢ်သမူန့ၣ် တမ့ၢ်လၢ federal အဂီၢ်, ပကီၢ်ခိၣ်ဘးအူကၠံဟ့ၣ်လီၤတၢ်သမူန့ၣ်လၢ independent အဂီၢ်, ဒီးခဲသုးလၢအဟ့ၣ်လီၤတၢ်သ့ၣ်တဖၣ်ဝဲလၢ independent အဂီၢ်လီၤ. နမ့ၢ်သုကွၢ် လဲၤသုကွၢ်ကွၢ် သုးလၢဟ့ၣ်လီၤအတၢ်သမူသ့ၣ်တဖၣ် သုဒုးတ့ၢ်လံတၢ် သုသံတ့ၢ်လံ ဘၣ်ဆၣ်သနာ်က့န့ၣ် လၢမနုၤအဂီၢ်လဲၣ် ကစံးဆၢနၤလီၤအိၣ်ဒၣ်လၢကီၢ်သူလ့ၤအဂီၢ်လီၤ. တမ့ၢ်လၢ federal အဂီၢ်ဘၣ်. ပခိၣ်ပနၢ်လၢ ခဲ ပဒိၣ်ပဒိၣ်တရၢဘၣ်နီၤ မ့ၢ်တသ့ၣ်ညါလီၤတၢ် မ့ၢ်တမဲာ်ဆှးလီၤတၢ် ကိးသတြီလီၤလၢ federal federal လဲၤသုကွၢ်ကွၢ် သုးဖိလၢအသံဒီးဟ့ၣ်လီၤတၢ်သမူသ့ၣ်တဖၣ်န့ၣ် လဲၤခိၣ်လီၤ လဲၤခိၣ်ထူလီၤ အစိၣ်ကတဲနၤဒၣ်လၢ independent လီၤ တဲနၤလၢ federal ဘၣ် ဟ့ၣ်လီၤအတၢ်သမူလံ ဟ့ၣ်လီၤအသွံၣ်လံ. အဃိန့ၣ်မ့ၢ်ယတဲနၤ ခဲအံၤန့ၣ် ပဝဲဒၣ် ပကီၢ်သူလ့ၤအဂီၢ်န့ၣ် ပသုးမုၢ်ဒိၣ်န့ၣ် အိၣ်ဝဲဒၣ် ကဲထီၣ်ဝဲဒၣ်ပသုးမုၢ်ဒိၣ်လၢ တၢ်စံၣ်စိၤတဲစိၤလၢကဖျါဒၣ်က့ၤန့ၣ် KNU KNLA KNLA ဒီး KTLA ခံဒူၣ် ပသုးမုၢ်ဒိၣ်လၢ KNLA ခီဒ်န့ၣ် အဝဲသ့ၣ်ကမၤအံၤလဲၣ် မ့ၢ်ဆဲးလဲၤဝဲဒၣ်ကျဲလၢ federal democracy န့ၣ် မ့ၢ်သံနာ်က့လၢတၢ်ဒုးပျီပူၤန့ၣ် ဒုးတၢ် တမ့ၢ်ဒုးဝဲလၢကီၢ်သူလ့ၤအဂီၢ်လၢ ဒုးဝဲလၢ federal အဂီၢ်ဒီး နဆိကမိၣ်ညါကွၢ်လီၤဘၣ်ယိၣ်ထဲလဲၣ်န့ၣ် မ့မ့ၢ် လီၤဘၣ်ယိၣ် မ့မ့ၢ်ဝဲဒၣ် KTLA ညီ လိၤလိၤလီၤ အဝဲသ့ၣ် federal တမ့ၢ်ဘၣ် KTLA န့ၣ် ကီၢ်သူလ့ၤ သူၣ်ထီၣ်ကီၢ်သူလ့ၤ ဒုးတၢ်လၢကီၢ်သူလ့ၤအဂီၢ်လီၤ. အခဲန့ၣ် ပဝဲဒၣ်ပသုးမုၢ်ဒိၣ် KNU KNLA အသုးမုၢ်ဒိၣ်န့ၣ် အဖံဘၣ် အသးနါပှၢ်အလိၤန့ၣ် ကိးလီၤလၢကီၢ်သူလ့ၤသုးမုၢ်ဒိၣ်လီၤ. ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်မ့ၢ်က့ၤခးက့ၤ KTLA န့ၣ် KTLA န့ၣ် မ့ၢ်သံန့ၣ် ကဘၣ်သံဝဲဒၣ်လၢကီၢ်သူလ့ၤအဂီၢ်လီၤ. မ့မ့ၢ်လၢ KNLA အသးနါပှၢ်အလိၤကွဲးလၢလၢကီၢ်သူလ့ၤအသုးမုၢ်ဒိၣ် က့ၤခးဒၣ်က့ၤ KTLA လီၤ မ့ၢ်သံန့ၣ် ပှၤဒိၣ်န့ၣ်ကသံလၢကီၢ်သူလ့ၤအဂီၢ် မ့ၢ်ကသံလၢ federal အဂီၢ်လဲၣ်. မ့တမ့ၢ်လၢ federal ဘၣ်န့ၣ် အဝဲသ့ၣ်န့ၣ် အကျဲတအိၣ်နီတဘိဘၣ်လၢကဘၣ်က့ၤခးက့ၤ KTLA န့ၣ် ခီဖျိလၢ federal အဃိဒီး အဝဲသ့ၣ်ဘၣ်က့ၤခးက့ၤ KTLA တၢ်ဃိသတး ဘၣ်တခီ နၢ်ပၢၢ်နၢ်ပၢၢ်ဒံး တၢ်ဃိသတးဘၣ်တခီ ပတၢ်လီၤဘှံးဘၣ်နီၤ ပတၢ်လီၤဘှံးဒီး ပတၢ်ကညီဘၣ်သုးဖိသံၣ်ဖိဒီးဘၣ်နီၤ သုးဖိသံၣ်ဖိဒီး ဒုး ယကနၣ်ဒုး အဝဲမ့ၢ်တန့ၣ် ပှၤ brainwash ကးအီၤလၢ brainwash ကးအီၤ ပှၤ brainwash ကးအီၤလၢ ပဒုးတၢ်ဒၣ်လၢပထံပကီၢ်အဂီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် အတၢ်ကတိၤခိၣ်နၢ်လၢနမ့ၢ်တဲဆံတၢန့ၣ်န့ၣ် ပဃဲလဲၣ် လၢထံကီၢ်အဂီၢ်လီၤ ပဒုးတၢ်ဒၣ်လၢထံကီၢ်လီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်တ့ၢ်အစုအတၢ်မၤန့ၣ်န့ၣ် တမ့ၢ်လၢအထံကီၢ်အဂီၢ်ဘၣ်. အဝဲမ့ၢ်တ့ၢ်အစုအတၢ်မၤန့ၣ်လၢ federal လၢကီၢ်ပယီၤဒီဘ့ၣ် တဘၣ်မံမီၢ်ကီၢ်ပယီၤဒီဘ့ၣ်န့ၣ် ကွၢ်က့ၤလၢပကညီအတၢ်ကတိၤ ပကညီအလံာ်လဲၢ် တၢ်လၢ ရခၢၣ် ရခိုင်ပြည်နယ် ပယီၤကိးလၢပြည်နယ် ဘၣ်ဆၣ်သနာ်က့န့ၣ် ပကညီအလံာ်လဲၢ်န့ၣ် ရခၢၣ်ကီၢ် ပကိးလၢကချ့ၣ်ကီၢ် ပကိးလၢကချ့ၣ်ကီၢ် ပကိးဒၣ်လၢကီၢ်လီၤ ပတကိးလၢ ဒီးပယီၤ brainwash ကး မြန်မာစာ မြန်မာအလံာ်လၢကိးဝဲလၢပယီၤအလံာ်န့ၣ်န့ၣ် တၢ်လၢပယီၤအစၢ်န့ၣ်န့ၣ် ဖဲန့ၣ်န့ၣ် brainwash ကးထံဖိကီၢ်ဖိလံ လၢအဝဲမ့ၢ်တ့ၢ်အလံာ် လၢကိးဝဲလၢအမံၤလၢ ပယီၤအလံာ်ဒဲးဂၤန့ၣ် အဝဲန့ၣ် brainwash ဃာ်ထံဖိကီၢ်ဖိအတၢ်ကူၣ်ဘၣ်ကူၣ်သ့လံ. ဘၣ်ဆၣ်သနာ်က့န့ၣ်န့ၣ် အဝဲမ့မ့ၢ်ဒၣ်လၢပပှၤကညီအလံာ်န့ၣ်န့ၣ် ပတကိးလၢကံၢ်နဲၣ်ဘၣ်, ပကိးလၢကီၢ်လီၤ, ပကိးဒၣ်ရခၢၣ်ကီၢ် ကယၤကီၢ်, ပကိးလၢဆူကီၢ်, ပကိးဒၣ်လၢကီၢ်လီၤ. အဃိသတးန့ၣ်န့ၣ် ပမ့ၢ်ဟ့ၣ်လီၤဘၣ်, ပမ့ၢ်သိၣ်လိဘၣ်ပကညီအလံာ်လဲၣ်န့ၣ်န့ၣ် ပှၤအခိၣ်နူာ်သ့ၣ်တဖၣ်န့ၣ်န့ၣ် ကအီၣ်လိာ်သးထဲလဲၣ်န့ၣ် ပှၤဆိကမိၣ်. အဃိသတး အဝဲပခိၣ်ပနၢ်သ့ၣ်တဖၣ်န့ၣ် အဝဲမ့ၢ်ဂုာ်ကျဲးစၢးဝဲ ဒ်လဲၣ်ဒ်တသ့ၣ်ညါဘၣ်. တုၤခဲအံၤန့ၣ်န့ၣ် ပကညီအလံာ်ဒၣ်လဲာ်န့ၣ် ပတသိၣ်လိဘၣ်လၢပကလဲၤ ပတသိၣ်လိဘၣ်လၢကၠိပူၤဒံးဘၣ်ဘၣ်နီၤ. အိၣ်ဒၣ်လၢနၤလၢနတၢ်ခွဲးတၢ်ယာ်တစဲးဖိတစဲးဖိအဖီခိၣ်န့ၣ် ပသိၣ်လိဘၣ်လီၤ. ဘၣ်ဆၣ်မ့မ့ၢ်ဒၣ်လၢ နဘၣ်ဖးဒီးပယီၤသမိုင်း နဘၣ်သိၣ်လိ နဘၣ်ဖးအီၤတၢ် နကမၤန့ၢ်ဘှဲး နကမၤန့ၢ်ပယီၤအလံာ်န့ၣ် နဘၣ်ဂုာ်ကျဲးစၢးနယံာ်နၤနၤဘၣ်နီၤ. တၢ်သ့ၣ်တဖၣ်အံၤန့ၣ်န့ၣ် ပတၢ်လီၤတူာ်လီၤကာ် ပတၢ်ဂံၢ်စၢ်ဘါစၢ်အဂီၢ် ဒီးခံဘီတဘီယဲၢ်ဒီးတဲလၢ ပဒိၣ်စီၤတီနံၤတဲတၢ်ဘၣ်ဃးဒီး ပကလဲၤ ပှၤကဘၣ်ဟဲက့ၤလၢအဝဲကရၢမိၢ်ပှၤ, ပှၤတဘၣ်မၤဘူၣ်ပှၤအသးဒီး KTLA ဘၣ်, မနုၤမတၤ မနုၤမတၤဂုာ်တၢ် ပကလဲၤပာ်ဖျါထီၣ်အသးက့ၢ်အဂီၢ်နီၤ, ပာ်ဖျါထီၣ်အသးက့ၢ် တၢ်ကတိၤအိၣ်တဘီ ပမ့ၢ်တဟ့ၣ်တၢ်ခွဲးတၢ်ယာ်လၢပတၢ်ဂံၢ်စၢ်ဘါစၢ်န့ၣ် မတၤမၤထူလီၤပှၤတန့ၢ်ဘၣ်ဒဲး. အဝဲန့ၣ်န့ၣ် ပာ်ဖျါထီၣ်ဝဲတၢ်တဖုတဖိး လၢကမၤ ဘၣ်မနုၤ KTLA စ့ၢ်ကီးအိၣ်ဒီးအဂ့ၢ်ဘၣ်, KTLA စ့ၢ်ကီးဂဲၤဆၢထၢၣ်လၢအပှၤကလုာ်အဂီၢ်, မ့မ့ၢ်ဒၣ်လၢအဝဲကွၢ်တၢ်ဒ်သိးလၢ NUG ကွၢ်ဝဲ positive တၢ်လၢ NUG န့ၣ် ဒုးတၢ်သနာ်က့န့ၣ်န့ၣ် ဒုးပယီၤသနာ်က့န့ၣ်န့ၣ် အဝဲမ့ၢ်လိာ်ကွဲလၢ နိုင်ငံရေး သနာ်က့န့ၣ်န့ၣ် ပှၤလၢ opposite လၢ သုးမီၤစိရိၤန့ၣ် အဝဲမ့ၢ်ထၢနုာ်လၢအထၢၣ်ပူၤခဲလၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပပဒိၣ်စီၤတီနံၤန့ၣ်န့ၣ် မ့ၢ်ထံၣ်ဝဲ KTLA န့ၣ်န့ၣ် ကွၢ်တၢ် opposite လၢ သုးမီၤစိရိၤန့ၣ် အဝဲန့ၣ်န့ၣ် တကြၢးပာ်ဖှိၣ်ဝဲ တမ့ၢ်, ဘၣ်ဆၣ်သနာ်က့န့ၣ်န့ၣ် ထူတကျးက့ၤဝဲ, ထူတကျးက့ၤဝဲ, ထူတကျးက့ၤဝဲအခီပညီစံးတၢ်န့ၣ်န့ၣ် အဝဲန့ၣ်နပာ်ဖျါထီၣ်နတၢ်ဂံၢ်စၢ်ဘါစၢ်တခါလီၤ. နပာ်ဖျါထီၣ်နတၢ်ဂံၢ်စၢ်ဘါစၢ်လၢ နတဃူတဖိးဘၣ်, နတ united ဘၣ်, နတဃူတဖိးဘၣ်. တၢ်လၢခိၣ်နၢ်န့ၣ် ကဘၣ် united, ကဘၣ် united, ကဘၣ် honest, န honest န့ၣ် တၢ်မနုၤလဲၣ်, okay, ယကတဲာ်ကတီၤလီၤဃာ်တၢ်ဒ်လဲၣ်ဒ်လဲၣ်, ယတူၢ်လီၤဒ်လဲၣ်, ကွၢ်လၢပသုးခိၣ်နဒါ, ကီၢ်သူလ့ၤအပဒိၣ်န့ၣ်အိၣ်သးဒ်လဲၣ်, ကတူၢ်လီၤဝဲဒၣ် အဝဲန့ၣ် သုးခိၣ် ခိၣ်နၢ်န့ၣ် နကဘၣ် honest ဒ်န့ၣ် အဝဲမ့ၢ်ထံဖိကီၢ်ဖိကသ့ၣ်ညါနတၢ်ရဲၣ်တၢ်ကျဲၤ, အဝဲ ဖိနဒါ တဲတၢ်ဒ်တဘီ အဝဲန့ၣ် အတူၢ်လိာ်သးဖဲလၢဖိနဒါန့ၣ် နတူၢ်လီၤလၢအမဲာ်ညါ, ဆိုတော့န့ၣ် ပမ့ၢ်ဒၣ်ထံဖိကီၢ်ဖိလီၤ ပတသ့လံာ်သ့လဲၢ်ဒ်သိးအဝဲမ့ၢ်တ့ၢ်ဘၣ်, ဘၣ်ဆၣ်သနာ်က့န့ၣ်န့ၣ် ပတၢ်ဆိကမိၣ် အိၣ်ဖျဲၣ်လီၤန့ၣ် ပတၢ်ဆိကမိၣ်တူၢ်လိာ်ပှၤလၢ ပကဘၣ်ဃုထၢ ခိၣ်နၢ်လၢအဘၣ် ဒီးခိၣ်နၢ်လၢအတဘၣ်, အဝဲန့ၣ်န့ၣ် ပနီၢ်တဂၤန့ၣ် ပတၢ်ခွဲးတၢ်ယာ်လီၤ. တၢ်ကတိၤဒိတခါ, တၢ်ကတိၤဒိတခါနီၤ, စီၤပၤတဂၤဒဲးနီၤ, စီၤပၤတဂၤန့ၣ်န့ၣ် အမ့ၢ်ဝဲအိၣ်ဒီး ပကလဲၤ စီၤပၤအလီၢ်အလၤ, ဘၣ်ဆၣ်သနာ်က့န့ၣ်န့ၣ် ပှၤ လံၣ်အီၣ်လီအီၣ်အီၤ မ့ၢ်မ့ၢ်လၢအတၢ်ထူးတၢ်တီၤအဖီခိၣ် လၢအတၢ်ပကလဲၤ လၢအဝဲ ပၢတၢ်ပြးတၢ်အဖီခိၣ် ပှၤလံၣ်အီၣ်လီအီၣ်မ့ၢ်မ့ၢ်န့ၣ် စီၤပၤဝဲန့ၣ်ကမ့ၢ်ဒၣ်ဝဲစီၤပၤ နတူၢ်တသ့ဘၣ်. ဒ်န့ၣ်အသိးလီၤ. အဃိသတးဝဲပခိၣ်ပနၢ်သ့ၣ်တဖၣ်န့ၣ် အခဲန့ၣ်နသးကွၢ် ဒ်သိးလၢ ပကလဲၤ မူတူစ့ဖိဒီး အခဲန့ၣ်န့ၣ် မၤမနုၤဒ်တသ့ၣ်ညါဘၣ်. ဒီးဒ်သိးလၢပကလဲၤ ပခိၣ်ပနၢ်န့ၣ် အခဲ ပှၤနုာ်လီၤလၢစံးပှၤယဲ အဝဲမ့ၢ်တအိၣ်ဒီး ဟီၣ်ခိၣ် အိၣ်ဒီးတခါန့ၣ် ဘၣ်ဆၣ်သနာ်က့န့ၣ် အဝဲမ့ၢ်တနီၤနီၤကဘၣ်သ့ၣ်ညါဝဲ ဟီၣ်ခိၣ်ဝဲန့ၣ်မ့ၢ်ဒၣ်လၢ ကဘၣ်မၤဂ့ၤလီၤဝဲ ကဘၣ်ပၢၤဃာ်ဝဲ ကဘၣ်ဂၢၤဃာ်ဝဲလၢအထံဖိကီၢ်ဖိအဂီၢ် တမ့ၢ်. ဘၣ်ဆၣ်သနာ်က့န့ၣ် အဝဲမ့ၢ်တက့ၤမၤအီၣ်က့ၤဝဲလၢ အတၢ်ဒိၣ်ထီၣ် လၢအနီၢ်တဂၤအဂီၢ် အဝဲန့ၣ်န့ၣ် ပှၤဆိကမိၣ်ပှၤတဘၣ်လၢၤဘၣ်. တၢ်ယကိးဝဲ ဒ်န့ၣ်မ့ၢ်နီၤ အဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် အဝဲ ဒီးခဲမုၢ်ကွၢ်ကွၢ် ပှၤလၢထံတၢ်စုဖိ radio န့ၣ်ထံၣ်ဝဲလၢ ပကတဲလဲၣ် သုးခိၣ်တီနံၤတဲဝဲကမၤလီၤပှီၢ်ပယီၤ ကမၤလီၤပှီၢ်ပယီၤန့ၣ်န့ၣ် အဝဲမ့ၢ်တဟ့ၣ်ဂံၢ်ဟ့ၣ်ဘါဝဲမ့ၢ်နီၤ န့ၣ် နကမၤလီၤပှီၢ်ပယီၤန့ၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် ဒ်သိးလၢ ဗိုလ်ချုပ် ဂွၢ်မီၣ်တဲဝဲမ့ၢ်နီၤ ပတမၤသကိးလၢ ပကတဲလဲၣ် ဆ့မိယ့ဘၣ် ပကမၤဒၣ်လၢ ပကတဲလဲၣ် ချုပ်ငြိမ်းရေး မ့ၢ်နီၤ ဘၣ်ဆၣ်သနာ်က့န့ၣ်န့ၣ် ဗိုလ်ချုပ် ဂွၢ်မီၣ်န့ၣ် တဲဝဲဒ်န့ၣ်သနာ်က့န့ၣ်န့ၣ် အတၢ်န့ၣ်လဲၤဝဲဒၣ်လၢ ဆ့မိယ့လီၤ. အတၢ်ကတိၤန့ၣ်တဲဝဲဒၣ်လၢ ပလၢဒီးပယီၤတၢ်ကတိၤမ့ၢ်နီၤ ပကတဲဒ်လဲၣ် မုသားမပါလင်္ကာမချော မ့ၢ်နီၤ ဘၣ်ရီခီအဃိသတးန့ၣ်န့ၣ် အဝဲစ့ၢ်ကီးန့ၣ် ပကဘၣ်ကွၢ်လိ အခဲဒ်သိးလၢ ကလုာ်ဒူၣ်ဖိသ့ၣ်တဖၣ် ခိၣ်နၢ်သ့ၣ်တဖၣ် ကတိၤတၢ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် ကွၢ်လိဝဲပပှၤကညီ ပပှၤကညီအတၢ်ပၢၢ်ဆၢအ history စ့ၢ်ကီး ဘၣ်မနုၤ ယၤတဂၤယတၢ်ထံၣ်န့ၣ် ဒ်သိးလၢ ရခၢၣ် သုးခိၣ် ဗိုလ်ချုပ် တခါန့ၣ်နီၤ ဗိုလ်ချုပ်ထွန်းမြတ်နိုင် တၢ်လၢ ဗိုလ်ချုပ်ထွန်းမြတ်နိုင် န့ၣ် သ့ၣ်ညါဝဲဘၣ်နီၤ ကတိၤတၢ်အဖီခိၣ်န့ၣ်န့ၣ် တဲဝဲလၢ တၢ်လၢသုးမီၤစိရိၤန့ၣ်န့ၣ် ပကတဲလၢအဝဲမ့ၢ်တ့ၢ်န့ၣ်န့ၣ် လိၣ်ဒၣ်အ power ကိၣ်လီၤ. အ power န့ၣ် အဝဲမ့ၢ်တ့ၢ်ဒိးသန့ၤထီၣ်တၢ်လၢမနုၤ အဝဲမ့ၢ်တ့ၢ်အ power န့ၣ် ဒိးသန့ၤထီၣ်ဝဲလၢတၢ်စုကဝဲၤ. အဃိသတးန့ၣ်န့ၣ် တၢ်လၢ သုးခိၣ် ဗိုလ်ချုပ် တခါန့ၣ်နီၤ ရခၢၣ်သုးခိၣ်ဝဲန့ၣ်န့ၣ် အဝဲတဲတၢ်ဘၣ်ဃးလၢ တၢ်ဒုးတၢ်ယၤန့ၣ်န့ၣ် တမ့ၢ်လၢပအဲၣ်တၢ်ဒုးတၢ်ယၤဘၣ်, ဘၣ်ဆၣ်သနာ်က့န့ၣ် ပကဘၣ်အိၣ်ဒီးတၢ်ကတဲာ်ကတီၤသး အဃိသတးပမ့ၢ်ကွၢ်ကွၢ်န့ၣ် ဝဲန့ၣ်ပတမ့ၢ်တိုင်းရင်းသားဘၣ်. ပှၤကိးပှၤလၢကလုာ်ဒူၣ်ဖိ ကလုာ်ဒူၣ်ဖိ ပတမ့ၢ်ကလုာ်ဒူၣ်ဖိဘၣ်. အဝဲစ့ၢ်ကီးပမ့ၢ် a part of တၢ်လီၢ်ဝဲလၢပကဘၣ်အိၣ်ဒီးတၢ်ပတာ်ပၢတၢ်ပြးဒၣ်ဝဲ ပကိးလီၤပသးလၢ လူမျိုးစု ပမ့ၢ်ဝဲ လူမျိုးစု ဖးဒိၣ် ပတမ့ၢ် လူမျိုးစု ဆံးကိာ်ဖိဘၣ်. တၢ်အဃိသတးပယီၤမ့ၢ်ကိးသုလၢ တိုင်းရင်းသား တိုင်းရင်းသား န့ၣ်န့ၣ် သ့ၣ်ညါလီၤသုသး အဝဲန့ၣ်န့ၣ် နေဝင်းအဆို အဝဲန့ၣ် နေဝင်းအဆို အဝဲမ့ၢ်တ့ၢ် brainwash ဃာ် လံာ်လၢလံာ်လၢအပယီၤလံာ်လၢကွဲးလီၤဖဲလၢ တိုင်းရင်းသား တၢ်လၢပတမ့ၢ် တိုင်းရင်းသား ဘၣ်. ပမ့ၢ်ဝဲ လူမျိုးစု ကလုာ်ဒူၣ်သ့ၣ်တဖၣ် ပမ့ၢ်ဝဲကလုာ်ဒူၣ်လၢပကြၢးဒီးပထံပကီၢ် ပကြၢးအိၣ်ဒီးပထံပကီၢ်. ပယီၤန့ၣ်န့ၣ် မၤသ့ၣ်ဖးဝဲ ဟ့ၣ်ဝဲဖံန့ၢ်ဝဲ ဟ့ၣ်ဝဲဖံန့ၢ် တၢ်ရဲၣ်န့ၣ်န့ၣ် အိၣ်ဒၣ်လၢပကလဲၤ အဝဲမ့ၢ်တ့ၢ် အ constitution လၢ ဟ့ၣ်လၢ အဲၣ်ဒိးလိၣ်ဆဲး အဲၣ်ဒိးမၤန့ၢ်ဝဲသ့ၣ်တဖၣ်လီၤ. အဃိသတးပကဘၣ်နၢ်ပၢၢ် ပကဘၣ်နၢ်ပၢၢ် ဘၣ်မနုၤ ပကဘၣ်သ့ၣ်ညါဘၣ်နီၤ ဒီးခိၣ်နၢ်သ့ၣ်တဖၣ်န့ၣ် ဝံသးစူၤဘၣ်နီၤ ဝံသးစူၤခိၣ်နၢ်သ့ၣ်တဖၣ်န့ၣ် ကဘၣ်ဒုးနၢ်ပၢၢ်အါလီၤထံဖိကီၢ်ဖိ မ့တမ့ၢ်ဒ်န့ၣ်တဖၣ်န့ၣ် ဒ်ယကနၣ် တၢ်ဃိတၢ်ဖိးမ့ၢ်တအိၣ်ယကနၣ် နမၤနထံနကီၢ်ဝဲ တညီဘၣ် တညီဘၣ်. ပခိၣ်ပနၢ်သ့ၣ်တဖၣ်န့ၣ်န့ၣ် ယကနၣ်ဒီးလၢ ပဒိၣ်စီၤတီနံဒီးတဲဝဲတဲဝဲအလီၢ်ခံန့ၣ်န့ၣ် မၤဝဲတမ့ၢ်ဒီးတဲဝဲဘၣ်. အဝဲမ့ၢ်တ့ၢ်တ honest ဘၣ်လၢထံဖိကီၢ်ဖိဖီခိၣ်န့ၣ်န့ၣ် ဖျါ ဖျါထူၣ်ကလါဒီး ဟုတ်ကဲ့ ဒၣ် ယနီၢ်တဂၤန့ၣ်န့ၣ် ယပလၢၢ်ဘၣ်န့ၣ်မ့ၢ်တၢ် ဝဲဒၣ် ပှၤတဲတၢ်ကစီၣ်ဖိ လၢပှၤတဲဝဲဒၣ် ပှၤကိးဝဲဒၣ် ခိၣ်နၢ်တဂၤတဂၤ ပှၤမ့ၢ်မၤလိာ်ဝဲဒၣ်အခိၣ် အဒိဒ်သိးဒီး ကၠီမူတတီသ့ၣ်တဲဒၣ်န့ၣ်မ့ၢ် ထီဘိန့ၣ်န့ၣ် အဝဲသ့ၣ်တဲဝဲဒၣ် ခိၣ်နၢ်မတၤမတၤ ပတီနံၤမတၤမတၤန့ၣ်န့ၣ် အဝဲသ့ၣ်တဲန့ၣ် ဒ်သိးဒီးအခိၣ်ကလူၤထီၣ်က့ၤအဂီၢ် အဝဲသ့ၣ်တဲလီၤ. မုၢ်ဝဲတနံၤလၢဒ်သိးဒီး ကၠီမူတတီသ့ၣ် တုၤလၢ ပာ်ပနီၣ်ဝဲဒၣ်လၢပှၤတဒူၣ်န့ၣ် ကဲဝဲဒၣ်လၢအဒုၣ်အဒါလံန့ၣ်န့ၣ် ကွၢ် ပကီၢ်သူလ့ၤန့ၣ် ခူၣ်လိာ်သးလံဝဲန့ၣ် ခူၣ်လံ အဝဲ independent ဒီး federal န့ၣ် ခူၣ်လံ. အခဲအံၤန့ၣ်န့ၣ် အကဲဝဲဒၣ် ဒ်သိးဒီးအဒိဒ်အံၤ ပဒိၣ်အဲၣ်နၤသ့ၣ်န့ၣ် ပှၤတဲဒံးမး ပှၤတဲဒံးန့ၣ် ပှၤအဲၣ်ဒိးလၢအဝဲသ့ၣ်မၤလိထီၣ်က့ၤအကျဲအဃိန့ၣ်န့ၣ် ပှၤတဲလီၤ. မုၢ်တနံၤလၢပှၤလၢအတဲဒၣ်ဝဲန့ၣ် တတဲလၢအဂ့ၤလၢၤဘၣ်န့ၣ် နကဘၣ်သ့ၣ်ညါလံလၢဝဲန့ၣ် ဒုၣ်ဒါလံ. တခီဒီးတခီန့ၣ် တမ့ၢ်လၢ ပှၤကလုာ်ကဒဲကဒဲလၢၤဘၣ်. မ့ၢ်ကိးလီၤသးလၢပှၤကညီနာ်က့န့ၣ် ကဲထီၣ်ဒုၣ်ဒါလံ. တတဲလီၤသးဂ့ၤလၢၤဘၣ်. ဒ်အသုးခိၣ်မီၤဆ့သူၣ်န့ၣ် နဖးဒံးမီၤဆ့သူၣ်န့ၣ် အခဲအံၤန့ၣ် ကညီတဲဒံး, ကညီတဲအီၤ ဟဲက့ၤ မၤလိာ်ဝဲဒၣ်တၢ်ဆိဒီး စက့ပှၤတဲထီၣ်ဃာ်လၢယကနၣ်, မုၢ်ဝဲတနံၤလၢတၢ်ကတိၤဒုးဝဲန့ၣ် မ့ၢ်တဟဲဖျါလၢၤဘၣ် ဘၣ်သ့ၣ်ညါလၢပှၤကမၤတၢ်တဲာ်တဲာ်လံ. ပှၤတပာ်ပနီၣ်လၢပှၤကလုာ်လၢၤဘၣ်, ပှၤပာ်ပနီၣ်လၢဒုၣ်ဒါတဲာ်တဲာ်လီၤ. အဃိန့ၣ်န့ၣ် အဝဲသ့ၣ် ပကဘၣ်ပလီၢ်သး, အဝဲသ့ၣ်နာ်က့ကဘၣ်ပလီၢ်သးလၢ အဝဲသ့ၣ်မ့ၢ်သ့ၣ်ညါသးလၢပှၤကီၢ်သူလ့ၤဖိလၢဒၢးတၢ် ဆၢထၢၣ်ဒၢးတၢ်လၢကီၢ်သူလ့ၤအဂီၢ်လိၤလိၤန့ၣ်, ဘၣ်ဃးဒီးမီၤစိရိၤန့ၣ်လ့ၤတက့ၢ်, ထံၣ်အသးတသ့ဘၣ် ကတိၤလၢတသ့ဘၣ်, ပဒၢးပကီၢ်သူလ့ၤ ပပျးလီၤပကဝီၤပပှဲၤလီၤ, ပကီၢ်သူလ့ၤအကဝီၤလီၤ. ယတဲနၤဒ်အရခၢၣ်သ့ၣ် ဆ့သ့ၣ်တၢ်ဒိန့ၣ်ဒၢးတၢ်န့ၣ်မး အခဲအံၤဒၢးတၢ်န့ၣ် နရှါသ့ၣ်န့ၣ် အဝဲသ့ၣ်ဖီၣ်န့ၢ်ဝဲဒၣ်ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ်သ့ၣ်ညါ, အဝဲသ့ၣ်ဖီၣ်န့ၢ်ဝဲဒၣ်တၢ်ကတိၤဝဲန့ၣ်, အဃိန့ၣ်န့ၣ် ကလုာ်ဒူၣ်အဂၤန့ၣ်, ကလုာ်ဒူၣ်အဂၤန့ၣ်မး ပာ်ဒိၣ်ပပှၤကလုာ်ခဲလၢာ် ပပှၤကညီန့ၣ်လီၤ. သနာ်က့ပှၤပပှၤကညီမး လဲၤဒၣ်တက့တခီတက့တခီလၢာ်ကၠီဒၣ်ဖဲန့ၣ်န့ၣ် ပှၤလၢကဖီၣ်ဂုာ်ဖီၣ်ကျၢၤဂ့ၤ ပှၤဂုာ်ဂုာ်ကျၢၤကျၢၤအီၤဒိၣ်ဘၣ်. သနာ်က့န့ၣ်န့ၣ် အခဲန့ၣ် ပထံၣ်အီၤဝဲဒၣ်လၢ ပကီၢ်သူလ့ၤအသုးမုၢ်ဒိၣ်အိၣ်, ဒီးပကီၢ်သူလ့ၤအပဒိၣ်အိၣ်ထီၣ်လံ. ပနာ်သပှၢ်ကတၢၢ်လၢကဖီၣ်ဂုာ်ဖီၣ်ကျၢၤဒၣ်က့ၤဝဲဒၣ် ပကီၢ်သူလ့ၤထံကီၢ်အမံၤ နီၣ်ဂံၢ်တၢန့ၣ် ကီၢ်သူလ့ၤအမံၤ ဒ်အဖုသအိၣ်ကျိာ်န့ၣ် ဒၣ်တဲတၢ်ကတိၤလၢအဘၣ်သးမုာ်တၢ်နံၤသ့ၣ်ညါ, သုကဟးဖဲလဲၣ်ဖဲလဲၣ်န့ၣ် ပှၤမ့ၢ်သံကွၢ်သုသ့ဖဲလဲၣ် သ့လၢကီၢ်သူလ့ၤ တၢ်ကတိၤလၢန့ၣ် လၢယအဲၣ်ဒိးနၢ်ဟူလၢခိၣ်နၢ်တဲယၤ သ့ၣ်ညါ, ထီဘိန့ၣ် ယတဲနၤလၢတချုးယနၢ်ဟူလၢ ဖုသအိၣ်ကျိာ်န့ၣ် ဒၣ်တဲဒံးဘၣ်န့ၣ် ယဟးလၢပှၤထံပှၤကီၢ်န့ၣ် ပှၤမ့ၢ်သံကွၢ်ယၤန့ၣ် နဟဲဖဲလဲၣ်, ယတတဲလိာ်သးလၢယဟဲလၢပယီၤဘၣ်, ယဟဲလၢကီၢ်သူလ့ၤလီၤ. နာ်က့န့ၣ် ပှၤနၢ်ပၢၢ်ဘၣ်, ဆဲးကွၢ်လၢ Google ပူၤန့ၣ် တဲ တၢ်ကတိၤကတၢၢ်လီၤန့ၣ် ယတၢ်ကတိၤခံဘီ, ပှၤမ့ၢ်သံကွၢ်န့ၣ် ဟဲဖဲလဲၣ် ယဟဲကီၢ်သူလ့ၤ, ဒဲဒဲကိးသုလၢနသ့ၣ်ညါ မ့ၢ်တသ့ၣ်ညါ ဆဲးကွၢ်လၢ Google ယတၢ်ကတိၤခံပီန့ၣ်လီၤဒီး ကလုာ်ဘၣ်န့ၣ် ယတဲရှဲရှဲလီၤ. အဝဲ ဒ်သိးဖါတံၢ်တီန့ၣ်တမၤဝဲဒၣ် ဒ်သိးအဝဲသ့ၣ်ကလဲၤဝဲဒၣ်လၢ federal democracy န့ၣ် လီၤတံၢ်လံ KNLA ပ KNU KNLA အသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ပိာ်ဝဲဒၣ် federal အခံန့ၣ် ဒုးလိာ်သးဒီးမီၤစိရိၤအနီၢ်ကီၢ်န့ၣ် မ့ၢ်လဲၤလၢ federal န့ၣ် မ့ၢ်တလိၣ်ဒုးလီၤ အဝဲသ့ၣ်တလိၣ်ဒုးလိာ်သးဒီးမီၤစိရိၤလၢၤဘၣ်. တလိၣ်ဒုးလိာ်သးလၢၤဘၣ်. လဲၤဒုးလိာ်သးဒီးမီၤစိရိၤန့ၣ် မ့ၢ်သံန့ၣ် ကသံလၢကီၢ်သူလ့ၤအဂီၢ်မ့ၢ် သံလၢ federal အဂီၢ်န့ၣ် အဝဲန့ၣ်လီၤ. မ့မ့ၢ် federal န့ၣ် တီနံၤဒဲး ပဒိၣ်တီနံၤဒဲးအတၢ်လဲၤလၢ federal ဝဲန့ၣ်န့ၣ် လဲၤဝဲဒၣ်လိၤလိၤဒၣ်လၢ အိၣ်ဒ်သိးဒီးပယီၤမီၤစိရိၤလံ အဝဲသ့ၣ်န့ၣ် ဒုးလိာ်သးလၢၤဘၣ်. သနာ်က့န့ၣ် ပဝဲဒၣ်ပသုးမုၢ်ဒိၣ် ပဖီၣ်လီၤတၢ်စုကဝဲၤ ပ KNU KNLA အသုးမုၢ်ဒိၣ်သ့ၣ်တဖၣ်န့ၣ် ပတၢ်မုၢ်လၢ်ဖီတၢၣ် ပကဒုးတၢ်လၢပကီၢ်သူလ့ၤအဂီၢ် ပဟဲဖီၣ်တၢ်စုကဝဲၤ ပဒုးတၢ်လီၤ. ဒုးလံ တီလံဒီးပယီၤခးလံ တုၤလၢ အကတုၤလီၤကၠီ ဟ့ၣ်လီၤသး လဲၤကဲထီၣ်ဝဲလၢဟ့ၣ်လီၤသးလၢ federal အဂီၢ် တမ့ၢ်ဟ့ၣ်လီၤသးလၢကီၢ်သူလ့ၤအဂီၢ်လၢၤ. တၢ်တခါန့ၣ် လီၤဘၣ်ယိၣ်တပှၢ်ကတၢၢ်လီၤ. အံၤခဲအံၤ ပသုးမုၢ်ဒိၣ်တသ့ၣ်ညါဒံးတၢ်ဂ့ၤန့ၣ်ဘၣ် အိၣ်ဒီဒူၣ် အိၣ်ဒီဒူၣ် န့ၣ် ယကနၣ်ဒံးပှၤနီၤ ကီၢ်ခိၣ်ပၢ်အိၣ်ကံ ကီၢ်ခိၣ်ပၢ်အိၣ်ကံလၢညါငါဖီၣ်လိာ်သးအစုလၢ ဦးနု နီၤ ဖီၣ်လိာ်သးလၢဦးနုန့ၣ် ကမၤငြိမ်းချမ်းရေးဘၣ် ယကတဲပျးနၤတၢ်ကတိၤတၢ်န့ၣ် ဖီၣ်လိာ်သးအစုလၢ တမ့ၢ်လၢဖီၣ်လိာ်သးအစုဘၣ်နီၤ ကတိၤလိာ်သးတၢ်ငြိမ်းချမ်းရေးလၢဦးနု ဒီးအကဒၢးလဲၣ် ဦးနုက့တဲလီၤလၢန့ၣ်ဝ့ဒီး ပကီၢ်ခိၣ်ပၢ်အိၣ်ကံ တူၢ်ဘၣ်လီၤ ပပှၤကညီတူၢ်ဘၣ်လီၤ ဒ်န့ၣ်အသိး တခါန့ၣ် ဒေါ်အောင်ဆန်းစုကြည်အဆို ဒေါ်အောင်ဆန်းစုကြည်အဆို က့တဲလၢ မင်းအောင်လှိုင်ဒီး ပကညီတူၢ်ဘၣ်တမံၤ အဃိသတးန့ၣ်န့ၣ် ပယီၤမ့ၢ်က့တဲလီၤသး နပှၤကညီန့ၣ်န့ၣ် အကနၣ်တူၢ်ဘၣ်လီၤ. အဃိသတးန့ၣ်န့ၣ် NUG ဝဲ အဝဲမ့ၢ်တစးနာ်ဝဲ 100% NUG ဝဲ မုၢ်တနံၤ NUG မ့ၢ်က့တဲလီၤသးလၢ မင်းအောင်လှိုင်န့ၣ်န့ၣ် မင်းအောင်လှိုင်န့ၣ်န့ၣ် အိၣ်ချ့ဒၣ်ဖဲကီၢ်ပယီၤန့ၣ်န့ၣ် မင်းအောင်လှိုင် တၢ်ကလဲၤဃ့ၢ်ဝဲတၢ်လီၤမတၤလဲၣ် မတၤ တၢ်ကလဲၤ ထါဘၣ်ဒီးယကတဲဘၣ်နၤ အဒိ ကီၢ်ပယီၤဝဲန့ၣ်န့ၣ် ကီၢ်ပယီၤတဘ့ၣ်အံၤန့ၣ် ယကတဲဘၣ်နၤဒိနီၤ ပှၤကလုာ်ဒူၣ်ခဲလၢာ် ပှၤဒုးပှၤနၢလံ နၤနနၢၤယၤယနၢၤ ယနၢၤခဲလၢာ်လံ ဘၣ်ဆၣ်သနာ်က့န့ၣ် မင်းအောင်လှိုင်ဝဲန့ၣ်န့ၣ် နကဒုးဟးလီၤ နကဒုးဟးလီၤ မ့တမ့ၢ် ပှၤကမၤတံၤအီၤ ဘၣ်ဆၣ်သနာ်က့န့ၣ်န့ၣ် တၢ်လၢ စစ်အာဏာရှင် လၢပကတဲ စစ်ကောင်စီ စစ်သားန့ၣ်အိၣ်ဒံး စစ်သားန့ၣ်ကအိၣ်ဒံး ဘၣ်ဆၣ်သနာ်က့န့ၣ်န့ၣ် နမၤတံၤအီၤခဲလၢာ်တမံၤဘၣ် နမၤတံၤအီၤခဲလၢာ်တမံၤဘၣ် အဃိသတးန့ၣ် ယအဲၣ်ဒိးတဲဒၣ်ဒ်လဲၣ်န့ၣ်န့ၣ် ပခိၣ်ပနၢ်လၢကကွၢ်တၢ်တုၤလၢကတၢၢ်အဂီၢ်နီၤ ကဆိကမိၣ်တၢ်တုၤလၢကတၢၢ် မုၢ်တနံၤ အပယီၤယ့ အပယီၤအခိၣ်မ့ၢ်ထီၣ်လိာ်သးမ့ၢ်န့ၣ်န့ၣ် နပှၤကညီန့ၣ်န့ၣ် နနာ်လီၤန့ၢ်တၢ် 100% လၢ နမၤ federal န့ၣ်န့ၣ် ကတုၤလၢဖီတၢၣ်ဧါ, ဆိကမိၣ်ကွၢ်လီၤက့ၤနသး, ပကီၢ်ခိၣ်ပၢ်အူကၠံ ထဲတဲလၢအူနုအခါန့ၣ်န့ၣ် မၤသကိးလဲၤသကိးအီၣ်သကိး, ကီၢ်ခိၣ်ပၢ်အူကၠံနီၤ ကွဲအီၣ်မ့ၤအူနုဒံးနီၤ ကွဲအီၣ်အူနုမ့ၤဒံး, ဘၣ်အူနုန့ၣ်န့ၣ် တၢ်ပနီၣ်ကီၢ်ခိၣ်ပၢ်အူကၠံအဘျုးအဖှိၣ်, အဃိဒီးန့ၣ်န့ၣ် အူနုလၢန့ၣ်ဝ့ တဲအဆၢကတီၢ်ဒီးန့ၣ်န့ၣ် ပကီၢ်ခိၣ်ပၢ်အူကၠံ တၢ်ဒုး ဖဲတခါန့ၣ် အ့စ့ၣ်န့ၣ် လီၤပှီၢ်လီၤတမ့ၢ်ဧါ, ဘၣ်ဆိးက့ၤအခံလီၤတမ့ၢ်ဧါ, ဒ်န့ၣ်လီၤ. အဃိသတးန့ၣ်န့ၣ် အောင်ဆန်းစုကြည် တၢ်ဒ်န့ၣ်လီၤ. လၢတခါန့ၣ် လၢသုးအံၤန့ၣ်န့ၣ် ရင်ကြားစေ့ဒီး ပပှၤကညီတူၢ်ဘၣ်တမ့ၢ်ဧါ. အခဲန့ၣ်န့ၣ် တီနံၤကလဲၤ ရင်ကြားစေ့ဒ်လဲၣ်မတၤဒ်လဲၣ်. ပှၤဆိကမိၣ်ကွၢ်က့ၤ ပယီၤန့ၣ်ပယီၤလီၤ. ဒ်ယတနာ်ဘၣ်. ဒီးခဲ PDF ဖိတဂၤကိးလၢ justice မ့ၢ်လဲၣ် မ့ၢ် ကိးယဲဧါ မနုၤအယဲလဲၣ် ယတနာ်ဘၣ်. ယကနၣ်ပယီၤတၢ်မၤန့ၣ် ပယီၤကမၤဒၣ်ဝဲ don't care, just focus နတၢ် ပပှၤကညီအတၢ် ပကပူၤဖျဲးလၢ independent ပကဂုာ်ကျဲးစၢးလၢပပှၤကညီ ပဂဲၤဆၢထၢၣ်မ့မ့ၢ်န့ၣ်ဂီၢ် ယကနၣ် ကီၢ်ခိၣ်ပၢ်အူကၠံန့ၣ် အတၢ်ပနီၣ်တခါလၢလၢ်န့ၣ် ပှၤလဲၣ်နီၤ ထိမိယုတည်ဆောက်စရာ ပှၤမ့ၢ်ဘၣ်ထံၣ်ပှၤ ပကကဲလီၤဝဲတၢ်သူၣ်ထီၣ် ထိမိယုတည်ဆောက်စရာ ဖြစ်စေဖို့အတွက် တမ့ၢ်လၢထိမိယု လဲစရာ မဖြစ်စေရအောင်ပေါ့နော် ပကဘၣ်မၤဒ်န့ၣ် ပကဘၣ်တူၢ်လိာ်န့ၣ် ကီၢ်ခိၣ်ပၢ်အူကၠံန့ၣ် အတၢ်ဆိကမိၣ်အိၣ်တၢ်ဒ်န့ၣ် ဘၣ်ဆၣ်န့ၣ် ပပှၤကညီန့ၣ်န့ၣ် လၢ ပကတဲလဲၣ် တၢ်တဃူတဖိး လၢတၢ်တနၢ်ပၢၢ်လီၤတၢ်ကဒဲကဒဲ အဝဲန့ၣ်န့ၣ် ပတၢ်ဂံၢ်စၢ်ဘါဖးဒိၣ်လၢအခဲန့ၣ်န့ၣ် ပယီၤဒၣ်လဲာ်နၢ်ပၢၢ်ပှၤကညီကျိာ်လံ. အဃိသတးန့ၣ်န့ၣ် ပအ့ၣ်လိာ်ဝးလိာ်ပသးန့ၣ် ပှၤထံၣ် အဝဲန့ၣ်ပတၢ်ဂံၢ်စၢ်ဘါစၢ်လီၤ. ပှၤထံၣ်ပအ့ၣ်လိာ်ပဝးလိာ်ပသး ပတဃူတဖိး အဝဲန့ၣ်န့ၣ် အိၣ်ထဲပှၤစိာ်ဃာ်ဝးလီၤ ပှၤတရၢန့ၣ် ပတဲဝဲ အိၣ်လဲၣ် ပှၤလၢတတဲတဂၤန့ၣ် ပကထၢနုာ်အီၤလၢပထၢၣ်ပူၤ ပှၤကတဲာ်ကတီၤဃာ်ဝးသးလံ. အခဲန့ၣ်န့ၣ် ပဒိၣ်စီၤတီန့ၣ်န့ၣ် ပတဲလၢ TNLA န့ၣ်န့ၣ် NUG တသ့ၣ်ညါ NUG သ့ၣ်ညါ NUG သ့ၣ်ညါ ပတၢ်ဂံၢ်တၢ်ဘါသ့ၣ်န့ၣ် ပှၤစံးပှၤသ့ၣ်ညါခဲလၢာ်လီၤ. အိၣ်ဒၣ်လၢပဝဲပနီၢ်ကစၢ်ဒၣ်ဝဲ ပဘၣ်သ့ၣ်ညါလီၤပသးလီၤ. ပသုတပာ်ဖျါလီၤပတၢ်ဂံၢ်တၢ်ဘါသးအါကဲၣ်ဆိးတက့ၢ်. ပှၤဆူၣ်လီၤပှၤညီညီဖိလီၤ. ပှၤဒုး ဘၣ်ဟ့ၣ်တၢ်သိၣ်လိတဘျီ ပှၤဖါတံၢ်တီန့ၣ် မ့ၢ်တဲလီၤတၢ် တဲလီၤတၢ်ညါန့ၣ် အဝဲရှဲဒီးဝဲဒၣ်တထံၣ်န့ၣ် နတဲပြၢ်တၢ် တဲပြၢ်တၢ်န့ၣ် ဖီတအိၣ်ဘၣ်, ကွၢ် federal န့ၣ် ဖီတအိၣ်ဘၣ်. ဖဲတဲလၢယၤ တမ့ၢ်လၢယသ့ဘၣ်, တမ့ၢ်လၢပသ့ဘၣ်, တမ့ၢ်လၢယသ့ဘၣ်. ဘၣ်ဆၣ်က့န့ၣ် ပမ့ၢ်ကွၢ်က့ၤလၢပကညီခိၣ်နၢ်အတၢ်လဲၤန့ၣ် ပလီၤတဲာ်ဖဲလဲၣ်, ပလီၤတဲာ်ဖဲ ပ constitution တရၢတကျၢၤ, ပတအိၣ်ဒီးပပဒိၣ်လၢအကရၢကကျၢၤလၢကဖီၣ်ဃာ်ပှၤတဘီန့ၣ်န့ၣ် ပဒုးနၢၤဒီး ပကသူၣ်လီၤပထံပကီၢ်န့ၣ်န့ၣ် တၢ်တခါန့ၣ်တအိၣ်, လီၤတံၢ်လီၤဆဲးတအိၣ်ဘၣ်, ပလီၤတူာ်ဝဲန့ၣ် လၢပပူၤန့ၣ် ပဒိးကိးသးလၢ KNU အဖိအလံၤမးနီၤ, တုၤဒၣ်လဲာ် တုၤခဲအံၤ ပဒိးကိးသးလၢ KNU အဖိအလံၤလီၤ. ပ KNU န့ၣ် မ့ၢ်သူၣ်လီၤန့ၢ်ပှၤဖီတုာ် အဝဲတၢ်ပၢတၢ်ပြးဂုၤဂုၤကျၢၤကျၢၤန့ၣ် ပတလီၤဖးဘၣ်, ပတလီၤဖးလီၤပသးဘၣ်. ပတကဲဒီး DKBA ဘၣ်, ပတကဲဒီး BGF, ပတကဲဒီး PC, ပတကဲဒီး KTLA ဘၣ်. သနာ်က့န့ၣ် ပဝဲပ KNU အဝဲသ့ၣ် သူၣ်ထီၣ်န့ၢ်ပှၤ ပဒိၣ်န့ၣ်ဒီး နလဲၤသံကွၢ်ယၤခဲအံၤန့ၣ် နတဲနၤ KNU ပဒိၣ်န့ၣ် နအိၣ်လၢပယီၤတၢ်ပၢဖီလာ်ခဲလၢာ်လီၤ. လၢပယီၤအိၣ်လၢအဝဲသ့ၣ်တၢ်ပၢဖီလာ်တအိၣ်နီတဂၤ, ပယီၤမ့ၢ်အိၣ်လၢ KNU တၢ်ပၢဖီလာ်န့ၣ်န့ၣ် နကွၢ်သၢ နကီၢ်သူလ့ၤန့ၣ် နကဖီထီၣ်တဘျီနကွၢ်ဘူးဒံး, အဝဲသ့ၣ်ကလၤလၤလဲၣ်. အဝဲ KNU အိၣ်လၢပယီၤတၢ်ပၢဖီလာ်ဒီး ထီထီၣ်ပယီၤကတဲန့ၣ်န့ၣ် OK သွါဖဲန့ၣ် ဝံသးဖဲန့ၣ် ဟုတ်ကဲ့ ခင်ဗျာ ဒီးဝံလီၤဖဲန့ၣ်. တၢ်ဃိန့ၣ်န့ၣ် အဝဲကကဲထီၣ်သးဒီးပှၤဖဲလီၤ, အဝဲကကဲထီၣ်ပှၤဧၢ, ပဝဲဒၣ်ပတၢ်စံၣ်စိၤတဲစိၤ ပကီၢ်ခိၣ်စီၤဘၣ်အူကၠံဒါလီၤန့ၢ်ပှၤ ပသိးတၢ်ပာ်လီၤစုကဝဲၤတဂ့ၤ, စုကဝဲၤကဘၣ်အိၣ်လၢပစုပူၤ, ကညီကီၢ်ကဘၣ်တၢ်သ့ၣ်ညါပာ်ကနီၤ, ကညီကဘၣ်စံၣ်ညီၣ်တီနံၤအဘူးအတီၢ်ဒၣ်ဝဲလီၤ. အဝဲန့ၣ်ကညီကလဲၤစံၣ်ညီၣ် ကၠီတီနံၤ ဖုသလၣ်ဧၢ, ယကကိးအမံၤဒီး ဖါတံၢ်ပဒိၣ်တီနံၤန့ၣ် ယတဲနၤ, အဝဲ ကညီကဘၣ်စံၣ်ညီၣ်တီနံၤအဘူးအတီၢ်ဒၣ်ဝဲန့ၣ်, အခဲအံၤန့ၣ် ပဒိၣ်တီနံၤန့ၣ် ကိးသးလၢ ကီၢ်သူလ့ၤ KNU ပှၤကတိၤတၢ်ပၢ, သနာ်က့န့ၣ် တီနံၤန့ၣ်န့ၣ် လဲၤယဝဲလၢဝ့ၢ်တကူၣ်မး အမၤပူၤတံၢ်ဝဲလၢပယီၤမၤပူၤတံၢ်ဝဲန့ၣ် မ့ၢ်တအိၣ်ဘၣ်န့ၣ် နလဲၤကၠီၣ်ဒီးနကီၢ်သူလ့ၤအမၤပူၤတံၢ်နီၤ နပယီၤကထိတံၢ်လီၤဆူတရီပူၤန့ၣ်န့ၣ်, အဝဲန့ၣ်န့ၣ် နကဲကီၢ်သူလ့ၤ KNU အပဒိၣ်ဒီတဂၤညါန့ၣ် နအိၣ်ဒီးနထံနကီၢ်မ့ၢ် နအိၣ်လၢပှၤထံကီၢ်ပှၤလၢ်လဲၣ် ကဘၣ်သ့ၣ်ညါလၢ်တၢ်သၢ ပဝဲပကသူၣ်ထီၣ်ဝဲဒၣ် independent ပထံပကီၢ်ပကီၢ်သူလ့ၤဝံၤန့ၣ် ပတဒီပၢလီၤသးလၢပယီၤအဖီလာ်ဘၣ်. ပယီၤမ့ၢ်ထံၣ်လီၤဝဲဒၣ်လၢ အဝဲကဲဝဲဒၣ် ကီၢ်သူလ့ၤ Karen National ID card န့ၣ် ပယီၤကဘၣ်သ့ၣ်ညါလၢ အီၤ ကလုာ်ဒူၣ်အဒူၣ်ဝဲန့ၣ် ထံကီၢ်အပံၤဝဲန့ၣ် Federal Democracy န့ၣ်န့ၣ် အကျဲန့ၣ် နထိၣ်သတြီၤယါဝဲဒီး European European န့ၣ်န့ၣ် အကဲဝဲဒၣ်အိၣ် Netherlands, Finland အိၣ် ထံကီၢ်အိၣ်ဒီဒူၣ်, သနာ်က့ အဝဲသ့ၣ်သူစ့ဝဲဒၣ် ဒ်လဲၣ် Euro စ့, သူဝဲဒၣ် Euro စ့, သနာ်က့န့ၣ်န့ၣ် Netherlands အိၣ်ဒၣ် Netherlands citizen လီၤ, Finland အိၣ်ဒၣ် Finland citizen လီၤ. ယတဲနၤ တၢ်လၢ အဝဲ federal ထံကီၢ်န့ၣ် ကဘၣ်မ့ၢ်ယဲန့ၣ်, မ့မ့ၢ်ဒ်ယနီၢ်တဂၤန့ၣ် တၢ်ပဲာ်ထံနီၤဖးမးနီၤ. ယမ့ၢ်ကွၢ်ဒ်အမဲရကၤ တၢ်စံၣ်စိၤတဲစိၤန့ၣ်န့ၣ် ဒ်ဒီး Texas သ့ၣ် အဝဲသ့ၣ်န့ၣ်န့ၣ် လၢညါခါန့ၣ်န့ၣ် အမဲရကၤကီၢ်တဘ့ၣ်ဃီ သနာ်က့န့ၣ် ဒၢလီၤယၤလိာ်သးဒ် အဝဲသ့ၣ်မၤဃူမၤဖိးလီၤက့ၤသးတဘျီဃီန့ၣ် ထံၣ်အပြဲး အဝဲသ့ၣ်နကလၤလၤဃဲဒံးတၢ်လဲၣ် နကီၢ်ဃးသံတဘ့ၣ်န့ၣ်န့ၣ် ကလုာ်ဒူၣ်ဖဲန့ၣ် တီၢ်ကဖူးလိာ်သးကိးနံၤဒဲး ဘၣ်သးနၤကထဲဒီး 16 ချံကိးနံၤဒဲးန့ၣ်န့ၣ် နကလဲၤသူၣ်ဒီး federal လၢကျဲမတၤတဘိလီၤ. မ့ၢ်လၢ federal န့ၣ် ယအဲၣ်ဒိးတဲဖါတံၢ်တီနံၤန့ၣ်န့ၣ် federal န့ၣ် ဒ်သိး မ့ၢ်အဲၣ်ဒိးလၢပ follow အ federal န့ၣ် ပကီၢ်သူလ့ၤအကဝီၤန့ၣ် မ့ၢ်ပကီၢ်က့ၤခဲလၢာ်, မီၤစိရိၤန့ၣ် မ့ၢ်က့ၤခဲလၢာ်, ခ့အကီၢ်မ့ၢ်မီၤစိရိၤက့ၤခဲလၢာ်, ကရံၣ်နံၣ်အကီၢ်မ့ၢ်မီၤစိရိၤက့ၤခဲလၢာ်, တဘၣ်အိၣ်သ့တက့ၢ်, မီၤစိရိၤတၢ်ဒိးန့ၢ်သ့တက့ၢ် တဘၣ်အိၣ်နီတဂၤတဂ့ၤ. လၢရှါယိၤဒိၣ်အကီၢ်န့ၣ် မ့ၢ်က့ၤခဲလၢာ်, အဝဲန့ၣ်မး မ့ၢ်က့ၤမီၤစိရိၤန့ၣ် မ့ၢ်ဒိကနၣ်ဝဲဒၣ် တၢ်ကလုၢ်တဘီဝဲန့ၣ်န့ၣ်မးန့ၣ် အဝဲသ့ၣ်မ့ၢ်က့ၤလီၤဒီး က့ၤအိၣ်က့ၤလၢအန့ၣ်ပံၤဒီးန့ၣ် အိၣ်ပူတယုၢ်ဒ်အဆီဖိၣ်ဃဲန့ၣ်န့ၣ် အဝဲန့ၣ်သူဒီး federal ကန့ၢ်, အခဲအံၤန့ၣ် ကလဲၤသူဒီး federal ကန့ၢ်ဖဲလီၤ. နဃုအဃုအလၢနဝ့ၢ်တကူၣ်လၢ နေပြည်တော် န့ၣ် ဖုမူတူစ့ဖိလဲၤဖီဃုပၠးဒီး မ့ၢ်အီၤလဲၣ်ဒ် လၢအလီၢ်ခံအီၤမး တဲဝဲဒၣ် ရခၢၣ်တူၢ်ခိၣ်တနံၤဘၣ် ခးကျိဖးဒိၣ်ပပၢပယီၤခးထံအထံဖိကီၢ်ဖိ, အဝဲန့ၣ် federal အကျဲဧါ, လိၤဧါ, independent, ပကလဲၤလၢ independent, independent န့ၣ် okay ပဆိကမိၣ်လံ ပကီၢ်သူလ့ၤလီၤ. မ်စိရိၤလၢအအိၣ်လၢပကီၢ်သူလ့ၤန့ၣ် ပကဒုးဖျိးခဲလၢာ်လီၤ. မ့ၢ်ဟဲဒုးပှၤဒီးပကဘၣ်ဒုးလီၤ. ဒုးဖျိး တုၤလၢ ပကီၢ်သူလ့ၤအကဝီၤဝဲန့ၣ် မ်စိရိၤန့ၣ်ဖျိးလၢာ်လံန့ၣ် ပတလဲၤမၤစိၤပသးလၢၤဘၣ်ဆူညါန့ၣ် ပတဆဲးလဲၤလၢၤဘၣ် ပကပၢက့ၤပကီၢ်သူလ့ၤဝဲန့ၣ်လီၤ. အဝဲန့ၣ် independent ဖဲဒံးတီနံၤတမၤယါန့ၣ်နီၤ, ဖဲဒံးတီနံၤမၤတဘီန့ၣ် ကဖိလဲၤ ဖဲဒံးတီနံၤတလီၤဆီဘၣ် သးပှၢ်အသးမ့ၢ်ပှၤဒီးတကဲန့ၣ် ဒ်ဖုမူတူစ့ဖိလီၤ ကလဲၤဖီဃုဝဲဒၣ်ယဲန့ၣ်လီၤ. နမ့ၢ်တမၤကွၢ် လဲၤလၢဖၠါလါ ပှၤသးပှၢ်န့ၣ်ကနၣ်ဘၣ် လဲၤလၢ federal ဘၣ် ဝဲဒၣ်ဒ်အံၤတနၤ လဲၤလၢ federal ဘၣ် လဲၤလၢ federal ဘၣ် အဂီၢ်တၢ်မနုၤတအိၣ် အဂီၢ်တၢ်မနုၤတအိၣ်ဘၣ် ကွၢ်စၢ် ခဲကံစီၤယၤထူဒံးတဖျၢၣ်လၢထူဒံးတသ့ဖးဘၣ်ကွၢ် မ့ၢ်လဲၤ လဲၤဝဲမးကဘၣ်သ့ၣ်ညါဝဲ တလဲၤဘူးဘၣ်ဝဲ ဝဲတၢ်တနၢ်ပၢၢ်ဝဲဒံးဘၣ် ဒ်လဲၣ်အီၤ လဲၤ တီနံၤလဲၤလၢ federal အကျဲန့ၣ် တုၤလၢအခါဘၣ်န့ၣ် ကဘၣ်ဟဲက့ၤကၠီၤထိၣ်ဒ့ၣ်ဒံးတဖျၢၣ်န့ၣ် အထိၣ်ဒ့ၣ်ဒံးတဖျၢၣ်န့ၣ် တမ့ၢ်ထိၣ်ဒ့ၣ်ယိယိအဒံးဘၣ် ထိၣ်ဒ့ၣ်ထီကွၢ်ဒံးဖးဒိၣ်တဖျၢၣ်ညါ အအိၣ်ပူၤတၢ်ဒိၣ်နီတမံၤဘၣ် မ့ၢ်တနၢ်ကွၢ် ကွၢ် ယအဲၣ်ဒိးတဲဖဲဒံးတီနံၤ ပဒိၣ်တီနံၤန့ၣ် နမ့ၢ်မၤ federal န့ၣ် မၤဖဲဒံးမၤ ပဒိၣ်မၤယၤ သနာ်က့န့ၣ် ယကီၢ်သူလ့ၤအကဝီၤန့ၣ် တဘၣ်ဘုၣ်န့ၢ်ယၤပကီၢ်မီၤစိရိၤတဂ့ၤ ယအဲၣ်ဒိးတဲဝဲန့ၣ်လီၤ. ယကီၢ်သူလ့ၤအကဝီၤန့ၣ် ယၤန့ၣ် ယမ့ၢ်ပှၤဘျ့းတဝဲၢ်ဖိ တမ့ၢ်ထဲယတဲဒၣ်ဘျ့းတဝဲၢ်တဘ့ၣ်ဘၣ်. ကီၢ်သူလ့ၤအကဝီၤန့ၣ် တုၤလၢထံထၣ်စွ့ ယပာ်လီၤယသးလၢယကယီၢ်လီၤထံထၣ်စွ့ဝံၤ ယတဲနၤတီတီလီၤဝံၤ အခဲအံၤန့ၣ် ပဝဲဒၣ်ထံထၣ်စွ့န့ၣ် ထံထၣ်စွ့န့ၣ် သုးက့အိၣ်လွံၢ်ဘ့ၣ် သုးက့ခိၣ်မတၤလဲၣ် ကီၢ်ဆၣ်မတၤလဲၣ် ယသ့ၣ်ညါခဲလၢာ်လီၤဝံၤန့ၣ် သုးက့အိၣ်လွံၢ်ဘ့ၣ် ထံထၣ်စွ့န့ၣ်နီၤ မ့ၢ်ပာ်ဖှိၣ်ဝဲဒၣ်က့ၤဒီး ပဝဲဒၣ်လၢ ကီၢ်သူလ့ၤခီဒ့သုးက့န့ၣ် ခဲလၢာ်ခဲဆ့န့ၣ် ပဝဲဒၣ်ပသုးက့န့ၣ် အိၣ်ပာ်က့ၤလၢ အိၣ်တ့ၢ်လၢနွံဘ့ၣ် က့ၤပာ်ဖှိၣ်က့ၤဒီးထံထၣ်စွ့ကီၢ်ခီဒိၣ်န့ၣ် ထံထၣ်စွ့ကီၢ်ခီဒိၣ်ခီဒ့န့ၣ် သုးက့အိၣ်လွံၢ်ဘ့ၣ်န့ၣ် နွံဘ့ၣ်ဒီးလွံၢ်ဘ့ၣ်န့ၣ် နပာ်ဖှိၣ်န့ၣ် ကန့ၢ်ကလဲၣ်န့ၣ် ဆိကမိၣ် သုးက့ကဘၣ်အိၣ် 11 ဘ့ၣ် ပသုးက့အိၣ် 11 ဘ့ၣ်န့ၣ် ထံထၣ်စွ့ကီၢ်ခီဒိၣ်တဘ့ၣ်မး အသုးက့အိၣ်လွံၢ်ဘ့ၣ်လံဒီး ဆိကမိၣ်ညါကွၢ်သၢ ပဝဲဒၣ်လၢဘၣ်အံၤ ပဂံၢ်ပဘါအိၣ်ဘၣ်စ့လံဒီး ပရိဖှိၣ်ပျၢ်လီၤပသးဒီး ပထီၣ်ဖှိၣ်လီၤက့ၤပသးဒီး ပက့ၤတိစၢၤဒၣ်က့ၤ ပသုးမုၢ်ဒိၣ်လၢထံထၣ်စွ့ခီဒ့သၢ အဒိ သုးက့တဘ့ၣ် သုးက့တၢတုၤလၢသုးက့နွံန့ၣ် ဆှၢလီၤသုး အဒိသုးက့တဘ့ၣ်န့ၣ် ထုးဒီးသုးဖဲ 500 န့ၣ်ဘၣ်လံ ထုးဒီး 500 သုးက့တဘ့ၣ် 500 သုးအဂၤ 3000 ဘျဲၣ် တကလီၤယါကီးထံထၣ်စွ့သၢ လၢန့ၣ် ထံထၣ်စွ့နာ်က့ဒီး ပသုးက့အိၣ်လွံၢ်ဘ့ၣ်ညါဒီး ဂဲၤဆၢထၢၣ်ဒီးပျၢ်တဘီ နပကီဝ့ၢ်မီၢ်ဒီးခိၣ်ချၢနီတီၤသ့ဧါ နခိၣ်သူလ့ၤနီၤ ပဒိၣ်စီၤတီနံၤန့ၣ် အိၣ်မ့ၢ်တ့ၢ်လိာ်ကွဲဝဲ နိုင်ငံရေး အါကဲၣ်ဆိးဘၣ်နီၤ လိာ်ကွဲဝဲ နိုင်ငံရေး အါကဲၣ်ဆိးအဃိသတးန့ၣ်န့ၣ် အိၣ်မ့ၢ်တ့ၢ်မ့မ့ၢ်လၢ နိုင်ငံအရေးအီၤန့ၣ်န့ၣ် ပကတဲဒ်လဲၣ် အတၢ်လီၤတူာ်န့ၢ်အီၤဘၣ်နီၤ ဘၣ်မနုၤလိာ်ကွဲဝဲ နိုင်ငံရေး အါကဲၣ်ဆိး တၢ်လၢ နိုင်ငံရေး န့ၣ်န့ၣ် တဒ်သိး နိုင်ငံအရေး ဘၣ် တၢ်လၢ နိုင်ငံအရေး ခီပညီစ့ၢ်န့ၣ် ထံကီၢ်အတၢ်ကီတၢ်ခဲ တၢ်လၢ နိုင်ငံရေး အီၤန့ၣ် နလဲၤနၤတဂၤသ့ နလဲၤ နဂဲၤဆၢထၢၣ်နကျိာ်နစ့မ့ၢ်အိၣ် နသ့လံာ်သ့လဲၢ် နဂဲၤဆၢထၢၣ်နမၤ နိုင်ငံရေး န့ၣ် ဒီးပှၤ support နၤ ထံကီၢ်မ့ၢ်ဂ့ၤဘၣ် ထံကီၢ် association မ့ၢ်ဂ့ၤဘၣ် ဘၣ်ဆၣ်က့န့ၣ်န့ၣ် ဆၢကတီၢ်ခဲ နိုင်ငံအရေး န့ၣ်န့ၣ် ပထံဖိကီၢ်ဖိကဘၣ်ပာ်ခဲလၢာ်ခဲဆ့လီၤ နကဘၣ်ဂဲၤဆၢထၢၣ် ထံဖိကီၢ်ဖိကဘၣ်ဂဲၤဆၢထၢၣ် ထံဖိကီၢ်ဖိလၢခိၣ်နၢ်သ့ၣ်တဖၣ်ကဘၣ်ဖီၣ်လီၤအစု ကဘၣ်နၢ်ပၢၢ်လီၤအသး ကဘၣ်တဲကျီလီၤအသး အခဲ နတၢ်ကွၢ် ပှၤကတဲကျီလီၤသး ပှၤကဟ့ၣ်လီၤသး တၢ်ကစီၣ်လၢအဘၣ်စ့ၢ်ကီးန့ၣ် အဝဲမ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်. အဃိသတးန့ၣ်န့ၣ် ပကတဲဒ်လဲၣ် ပခိၣ်ပနၢ်သ့ၣ်တဖၣ်န့ၣ်န့ၣ် မ့ၢ်တသ့ၣ်ညါလီၤအခီၣ်ကး မ့ၢ်တသ့ၣ်ညါလီၤသးဝဲလဲၤတၢ်ကျဲဒ်လဲၣ် မၤတၢ်ဒ်လဲၣ် အဝဲမ့ၢ်တရှဲဒ်ရှဲပၠးဝဲမး ဒီးစီၤတီနံၤန့ၣ် ရှဲပၠးဝဲမး အတၢ်လဲၤကျဲအိၣ်တၢ်ဒ်လဲၣ်. ဘၣ်ဆၣ်သနာ်က့န့ၣ် နကျဲတဘိအိၣ် federal ကျဲန့ၣ်န့ၣ် နဖိနလံၤကီၢ်သူလ့ၤဖိလံၤဘၣ် မ့တမ့ၢ် federal ဖိလံၤန့ၣ်န့ၣ် မတၤတကလဲၤခိးနၤလဲၣ်. ပှၤမ့ၢ်လဲၤခိးနၤဒီးအိၣ်ဒၣ်လၢပှၤလၢအတသ့ၣ်ညါအ history ပှၤလၢအတအိၣ်ဒီး ပကလဲၤ history သ့ၣ်တဖၣ်န့ၣ်န့ၣ် ဒ်ပလဲၤခိးနၤ okay မ့ၢ်မး တၢ်ကီၢ်ပယီၤတဘ့ၣ်န့ၣ် ပှၤအိၣ်ဒ်သိး တိုင်းရင်းသား အိၣ်ခဲလၢာ်ခဲဆ့န့ၣ် ကဘၣ်လဲၤဒၣ် federal လီၤ. No way လီၤ. ထံဖိကီၢ်ဖိ တမ့ၢ်လၢပဃဲၤထူကီၢ်ဘၣ် ကလုာ်ဒူၣ်ခိၣ်နၢ်သ့ၣ်တဖၣ်န့ၣ် တဲဝဲဝံၤလံ, ဗိုလ်ချုပ် ဂွၢ်မီၣ် တဲဝဲလံ, တဲဝဲဝံၤလံ. ပမ့ၢ်မ့ၢ်လဲၤဒၣ်ဒ်အံၤန့ၣ်န့ၣ် 2025 နံၣ်န့ၣ်န့ၣ် တၢ်ကလဲၤလီၤအသး 2025 န့ၣ် တၢ်မနု ကလဲၤလီၤတၢ်လဲၣ်, မ့ၢ်လဲၤဝဲဒၣ်ဒ်စဲးဃဲး စဲးဃဲး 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 မှံမတ့ၢ်ဒိၣ်မကၠိဒ်န့ၣ် 2025 န့ၣ်န့ၣ် ပှၤမ့ၢ်တ့ၢ်ပှၤအိၣ်ဃာ်လၢပှၤအ plan န့ၣ်လံ, ပဒိၣ်ဘိၣ်ကၠိကွၢ်မီၤဒီးအိၣ်ဃာ်လၢအ plan န့ၣ်လံ. ဘၣ်မနုၤနသ့ၣ်ညါ ဘိၣ်ကၠိကွၢ်မီၤအကပၤန့ၣ်မတၤအိၣ်လၢမနုၤလဲၣ်, ဝး, တၢ်လၢဝးန့ၣ်မနုၤ, ဝးန့ၣ် independent, ဝးန့ၣ် independent, ဝးမ့ၢ် recognize တကီၢ်ကီၢ်န့ၣ်န့ၣ် ဖဲန့ၣ်န့ၣ် ခဲပှၤအိၣ်သၢဖုနီၤ, ရခၢၣ်, ရှမ်း, ကချင်, ပှၤသၢဖုန့ၣ်န့ၣ် မ့ၢ်ဖီၣ်လီၤအစုန့ၣ်န့ၣ် မ့ၢ် recognize by ဝးန့ၣ်န့ၣ် ပှၤတဲဒၣ် နဃဲၤတသ့ ကမၤန့ၢ် independent, ဝဲပခိၣ်ပနၢ်သ့ၣ်တဖၣ်န့ၣ် ဟးမံမီၢ်တၢ်လၢ တၢ် daydream, daydream, ပတုၤလၢ federal, ပတုၤလၢ independent တၢ်မနုၤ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 ကျဲဝဲ, ပှၤနကျဲန့ၣ် နမၤတမၤန့ၣ် ပှၤဆိကမိၣ်ကွၢ်က့ၤလီၤက့ၤလီၤထဲ, တမ့ၢ်ထဲနကဘၣ်ကွၢ်ထဲနနီၢ်ကစၢ်နၤတဂၤ န struggle ဒ်လဲၣ်တမ့ၢ်ဘၣ်. ပှၤမ့ၢ်တ့ၢ်ပှၤ struggle ဒ်လဲၣ်, ပှၤလဲၤဒ်လဲၣ်, ပှၤမၤဒ်လဲၣ်, ပှၤကချုးကျဲဒ်လဲၣ်, ပှၤဆိကမိၣ် ကလုာ်ဒူၣ်ဖိန့ၣ် အတၢ်ထံၣ်ဘၣ်ဒံးဘၣ်ဒ်တတီၤဘၣ်, ခိၣ်နၢ်သ့ၣ်တဖၣ်အတၢ်ထံၣ်ဘၣ် ဘၣ်ဆၣ်သနာ်က့ အတၢ်ထံၣ်တဒ်တတီၤဘၣ်, နတၢ်ထံၣ်မ့ၢ်တဒ်တတီၤန့ၣ် နကအိၣ်တ့ၢ်လၢပှၤလီၢ်ခံလီၤ. ပဂဲၤဆၢထၢၣ် တၢ် ပကလဲၤ ပှၤတီၢ်လၢယဲန့ၣ် ပှၤမၤတၢ်ပၢၢ်ဆၢန့ၣ် ပပှၤကညီလၢထံးလီၤ. ဘၣ်ဆၣ်သနာ်က့န့ၣ်န့ၣ် ပပှၤကညီမ့ၢ်အိၣ်တၢ်ဒ်န့ၣ် ကအိၣ်တ့ၢ်လၢပှၤလီၢ်ခံန့ၣ်န့ၣ် ပကတဲလဲၣ် လ့ၤတက့ၢ်န့ၣ်န့ၣ် အဃိသတးန့ၣ် ပကဘၣ်ဃူဖိး ပမၤပတၢ် နထုးယၤယထုးထီၣ်တဲာ်လီၤ ပျံၤထီၣ်တဲာ်လီၤ ယတဲနၤ ပတမ့ၢ်ဘၣ်တကြၢးဘၣ် နပၢၢ်လီၤတၢ် ဟဲက့ၤသ့ၣ်ညါ နမ့ၢ်မတၤလဲၣ် ပကတူၢ်လိာ်ပထံပကီၢ် ကီၢ်ခိၣ်ဘၣ်အူကၠံဟ့ၣ်လီၤတၢ်လံဒီး သ့ၣ်ညါဝဲဘၣ် ယတဲနၤ ကီၢ်ခိၣ်စီၤဘးအူကၠံန့ၣ်န့ၣ် ပယီၤ သးဆါပပှၤကလုာ်ထဲလဲၣ်န့ၣ်န့ၣ် ကီၢ်ခိၣ်စီၤဘးအူကၠံဂဲၤဆၢထၢၣ်ဒီးဝဲန့ၣ်န့ၣ် ပယီၤမၤသံကီၢ်ခိၣ်စီၤဘးအူကၠံတုၤဒၣ်လဲာ်လၢပပှၤကလုာ် ပပှၤကညီပခိၣ်ပနၢ်လၢအပူၤကွံာ်သ့ၣ်တဖၣ်န့ၣ် တထံၣ်ဘၣ်ကီၢ်ခိၣ်စီၤဘးအူကၠံအစိာ်နီတဂၤဘၣ်. အဃိန့ၣ်န့ၣ် ယဲန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် ပှၤလၢအမၤသကိးတၢ်ဒီးပယီၤန့ၣ်န့ၣ် သံဖဲအစိာ်မး ယတအဲၣ်ဒိးထံၣ်ဘၣ် ယတဲရှဲရှဲလီၤ. ယအဲၣ်ဒိးပှၤကညီဖိန့ၣ် မၤပှၤကညီအတၢ်မၤလီၤ. တဘၣ်မၤသကိးတၢ်ဒီးမိၤဆိနီတကဲးဘၣ်. ပကီအုသံဒူၣ်ဒူၣ်ဘၢဘၢဝဲန့ၣ်န့ၣ် မၤသံမၤဝီပပှၤကလုာ်ထဲထဲန့ၣ်ညါ မ့ၢ်ဘၣ်လဲၤဖိးလဲၤဖိးဃုဝဲသ့ၣ်တဘျီ ယတွၤလၢအဂ့ၤတဘၣ်ဘၣ်. အဃိန့ၣ် ယအဲၣ်ဒိးတဲတရံးဒၣ်က့ၤလၢယအိၣ် အဝဲ ဘျံးတဝဲၢ်တစဲးဖိမး ခဲအံၤန့ၣ် ဝံၤဒီးဖဲအပူၤကွံာ်န့ၣ်န့ၣ် ဖဲအပူၤကွံာ်ဘၣ် ဖဲမုၢ်ကၢန့ၣ် ယဖးဝဲဒၣ်ကွဲၤကလုာ် ထဲလီၤကဒီးတၢ်ကစီၣ်တဘ့ၣ် တဲဝဲဒၣ်လၢ KTLA အပှၤမၤသံမၤဝီဝဲဒၣ် ဖီၣ်ဝဲဒၣ်ကမျၢၢ်မတၤမတၤန့ၣ် ကမျၢၢ်လၢအဝဲကိးပၠးဒီးအမံၤတဒူၣ်ဝဲန့ၣ်န့ၣ် မ့ၢ်အကမျၢၢ်ဧါ, မ့ၢ်ကဲပကိးအဒုးလွဲဧါ, ပဝဲဒၣ်ပှၤကညီန့ၣ် ပမံၤန့ၣ်နီၣ်ထီၣ်စီၤလီၤ. အဝဲထဲန့ၣ်မၤလီၤမီၢ်ဝဲမတၤတဒူၣ်လဲၣ် ယသ့ၣ်ညါဘၣ်. ကွဲကလုာ်ကွဲးဒီးဝဲလၢန့ၣ်န့ၣ် အဝဲန့ၣ်ကမျၢၢ်ဧါ, မ့ၢ်ပကိးအဒုးလွဲဧါ, မ့မ့ၢ် KTLA အီၤဒီးပကိးအဒုးလွဲသ့ဘၣ်အံၤ, တုၤဒၣ်လဲာ်လၢ ဘၣ်သ့ၣ်သ့ၣ်လၢပဒိၣ်အဲၣ်နၤနာ်က့ကပာ်ဃုာ်လၢအကစၢ်အီၤ, ကြၢးသ့ၣ်ညါလၢအသးမး, ကြၢးအဲၣ်နၤဒ် အဝဲဒၣ် အတၢ်ဖံးတၢ်မၤကဒီး မ့ၢ်မၤတၢ်လၢအပှၤကလုာ်အဂီၢ်ဧါ, မ့ၢ်မၤတၢ်လၢဒုၣ်ဒါအဂီၢ်ဧါ, မ့ၢ်မၤတၢ်လၢအပှၤကလုာ်အဂီၢ် တကြၢးကတိၤထီၣ်န့ၣ်လီၤမး. တၢ်ဆၢကတီၢ်ဝံၤတမ့ၢ် တၢ်ဆၢကတီၢ်လၢကဘၣ်ထီဒုၣ်ထီဒါ ပပှၤကလုာ်ကဒဲကဒဲ တဘၣ်ထီဒုၣ်ထီဒါသးဘၣ်. KTLA အခိၣ်အနၢ်လီၢ်ခၢၣ်သးမ့ၢ်ဂ့ၤ, KTLA အပဒိၣ်ပပှၢ်မ့ၢ်ဂ့ၤ, ယထံၣ်ထီၣ်ဒီးဝဲဒၣ် လဲၤလၢ statement အၢအၢသီသီလၢ KNU ခိၣ်နၢ်အဖီခိၣ်နီတဘျီဒံးဘၣ်. စးထီၣ်လၢ KTLA ဂဲၤဆၢထၢၣ်ဒီးတုၤဒၣ်လဲာ်လၢ KTLA ဆီလီၤသးဒီးပဒိၣ်ပပှၢ်ဝံၤန့ၣ် ယတထံၣ်ယတဖးဘၣ် KTLA အ statement အၢအၢသီသီလၢ KNU ခိၣ်နၢ်ပဒိၣ်ပပှၢ်ဂၤအဖီခိၣ်နီတဘျီဘၣ်. တၢ်လၢ KTLA ခိၣ်နၢ်ရဲန့ၣ် အတၢ်လဲၤန့ၣ် မၤစၢၤ, မၤစၢၤ, တ childish ဘၣ်, အဝဲမ့ၢ်တ childish, တၢ်လၢသုးခိၣ် ပဒိၣ်စီၤတီနံၤဒီး childish. အဝဲ ယကွၢ်ဝဲဒၣ် ပဒိၣ်အဲၣ်နၤ, ယအဲၣ်ဒိးသံကွၢ် ပဒိၣ်အဲၣ်နၤဝဲဒၣ်ပှၢ်, သုဖီၣ်န့ၢ်တၢ်ကလုၢ် တပာ်ဖိဝံၤ သုဖီၣ်မ့ၢ်န့ၢ်လီၤ, ဃုနံၣ်ညါလၢပဒိၣ်အဲၣ်နၤအဂီၢ်န့ၣ်, ဖဲအပူၤကွံာ်, ဖဲအပူၤကွံာ်တလါ, အလါဖဲ 10 န့ၣ်န့ၣ်, အလါဖဲ 10 န့ၣ်န့ၣ် ဖဲအပူၤကွံာ်န့ၣ်, ဖဲဒၣ် ပှၤသုးဖိခံဂၤလၢဘၣ်တၢ်ခးသံအီၤလၢ ဝဲၤဒၢးပူၤဝဲန့ၣ်န့ၣ် တၢ်ဂ့ၢ်ဝဲန့ၣ် ပဒိၣ်အဲၣ်နၤတတဲတၢ်နီတမံၤလၢၤနၤ. အဝဲန့ၣ် KNLA အသၢလီၤဝဲန့ၣ် ကဒဲကဒဲလီၤ. ခးသံ, ပှၤခးသံဒၣ်က့ၤလၢဝဲၤဒၢးပူၤန့ၣ် ခံဂၤဝဲန့ၣ် တၢ်န့ၣ်လီၤဆိကမိၣ်လၢပှၤလၢ ဝဲဒဲဒဲဒီး မ့ၢ်ညါဟဲဂဲၤလိာ်ဘ့ဟဲဂဲၤပှၤဘၣ် ပှၤဟဲတဲပှၤလၢကဒဲဒဲ ခးသံလီၤက့ၤအသး မ့ၢ်ညါခးသံလီၤအသးတဂၤန့ၣ် never ကျိန့ၣ်တအိၣ်ယဲန့ၣ်ဘၣ်. ယတဲနၤ ပှၤလၢအဝဲတဂၤန့ၣ်န့ၣ် လၢဃၣ်ဃုလၢအဝဲတဂၤန့ၣ်န့ၣ် သံန့ၣ်န့ၣ် လၢဒိဒၣ်လၢအယံၤတဂၤတစဲးဖိန့ၣ်န့ၣ် သံန့ၣ်န့ၣ် အိၣ်ဝဲ က့ၤပာ်ဒၣ်က့ၤသး စုယဲအံၤ ဘျုးဖံကျိကပာ်လီၤသးဖဲအကပၤန့ၣ် တၢ်လၢမ့ၢ်ညါခးသံလီၤသးန့ၣ် တမံၤန့ၣ် ဝံၤဒီးခံဂၤတဂၤလၢကျိလၢအကံၣ်ဒံးဖီခိၣ်န့ၣ် ကျိတခိၣ်လၢအိၣ်လၢအကံၣ်ဒံးဖီခိၣ်န့ၣ် ကျိတခိၣ်န့ၣ်မးတသးမူဒီးသးဘၣ်. မ့ၢ်ခးသံလီၤနကစၢ်သး နကျိနခးလီၤက့ၤနခိၣ်ထံတဘျီ နကျိန့ၣ်နသးသံက့ၤကချုးဧါ. အဝဲသ့ၣ်တဲဝဲဒၣ်လၢခးသံလီၤက့ၤအသးတဲဝဲဒၣ် တၢ်မ့ၢ်တၢ်တီန့ၣ် အဝဲသ့ၣ်ကတဲဖျါလီၤဝဲရှဲရှဲပျီပျီလၢအဒိ ပအဲၣ်ဒိးလဲၤထီၣ်ခး KTLA ပှၤ KIA တမုာ်ပှၤ ပခးသံဝံၤ မ့မ့ၢ်ယဲန့ၣ်ဒီး တဲယဲန့ၣ်ရှဲရှဲဖိ မ့တမ့ၢ်ဘၣ်အံၤသးဝၤသးအီသ့မူ ကနုကနုကနု မ့ၢ်ခးသံလီၤသး ခးသံလီၤသးယဲန့ၣ် အဝဲတမ့ၢ်မးလီၤလဲၤတဲလၢပှၤသုးဖိခံဂၤန့ၣ် ကဒဲ ခးသံလီၤက့ၤအသးခံဂၤလီၤ. လိာ်ကျဲယၤဒၣ်န့ၣ် လိာ်ကျဲဘၣ် တၢ်သံဝဲန့ၣ်န့ၣ်မ့ၢ်ပယီၤဘၣ်ပှၤကညီ သံအီၤဒီးတမ့ၢ်သံလၢပယီၤအစုပူၤဘၣ် သံလၢပပှၤကညီကဒဲဒဲအစုပူၤ သးတမံဘၣ်တၢ်ဂ့ၤန့ၣ် အဝဲန့ၣ် ပဒိၣ်အဲၣ်နၤဒံး အဝဲဒၣ် တၢ်ဖံးတၢ်မၤဝဲဒီး အဝဲဆီၣ်တံၢ်ဝဲဒၣ် KTLA သ့ၣ်ကျိ အါတလၢတကဲးလံမး ဆီၣ်တံၢ်ဝဲသ့ၣ် တချုးဆီၣ်တံၢ်ယဲန့ၣ်ဘၣ် နဖိတဂၤ တဲဆါဝဲ အဒိမးတၢ်ဖိမး အဒိမး ယဖိတဂၤမ့ၢ်နၤလံဒီး တကြၢးလၢယလဲၤသိၣ်အီၤဒီးနီၢ်ဖျ့လၢၤဘၣ်မး မ့ၢ်ဘၣ် ယကဘၣ်သိၣ်အီၤ တၢ်ဖိသၣ်တဂၤ ယသိၣ်အီၤနီၢ်ဖျ့ကနံၣ်ဧါ ယသိၣ်အီၤတၢ်ကတိၤလၢအဆီကနံၣ်ဧါန့ၣ်န့ၣ် ကြၢးလၢသ့ၣ်ညါလၢ်သးအံၤမး ဒီးဘၣ်မနုၤအဃိလၢယဖိတဂၤအံၤဘၣ်နၤလဲၣ်န့ၣ် နယဲနဂ့ၤ ယဖိတဂၤအံၤတနာ်တကနၣ်ယကလုၢ်ဘၣ်လၢတၢ်ဂ့ၢ်မနုၤလဲၣ်န့ၣ် ယကဘၣ်ကွၢ်တရံးလီၤက့ၤလီၢ်ခံတစဲးဖိ မ့မ့ၢ်မိၢ်ပၢ်လၢအတၢ်ဆိကမိၣ်ထီၣ်ဘၣ်န့ၣ်မး အဒိမး တၢ်ဂ့ၢ်ကီန့ၣ် တမ့ၢ် အိၣ်က့ၤန့ၣ် တမ့ၢ် အိၣ်က့ၤသးဟ့ဝဲအဂီၢ်နီၤ တမ့ၢ်လၢတသးအိၣ်ဘၣ်သးဟ့ဝဲ သးဟ့ဝဲအဃိသတးန့ၣ် အတၢ်သးဟ့န့ၣ်န့ၣ် တၢ်လၢတၢ်သးဟ့တဖၣ်န့ၣ်ခးအီၤနီၤ အတၢ်သးဟ့န့ၣ်ဖျါ ယကနီၤ တၢ်လၢတဖျါဖျါလၢ်ဘၣ် နမ့ၢ်ခိၣ်နၢ်န့ၣ် နပာ်ဖျါထီၣ်နတၢ်သူၣ်က့ၣ်သးကါ နတၢ်သူၣ်ဟ့သးဟ့ဒ်န့ၣ်တဂ့ၤဘၣ် လၢနမ့ၢ်လၢထံကီၢ်ခိၣ်နၢ်အီၤဒီး နတမ့ၢ်န့ၣ် ပှၤပတီၢ်မုၢ်ဖိလၢခိၣ်နၢ်လၢတၢ်ဖျါလၢ်ဘၣ် နမ့ၢ်န့ၣ်တဂီၤထံကီၢ်ခိၣ်နၢ်ပှၤပာ်နၤလၢ KNU ခိၣ်နၢ်ညါဒီး နခိၣ်နနၢ်နလဲၤဆီၣ်သနံးက့ၤခိၣ်နၢ်တဂၤလၢပှၤပာ်က့ၤအီၤဒ်န့ၣ်န့ၣ် တဂ့ၤဘၣ်. ခိၣ်နၢ်ကဒဲကဒဲမၤလိာ်တၢ်ဒ်န့ၣ် တဂ့ၤဘၣ်. နမ့ၢ်ကွၢ်က့ၤလၢ ယမ့ၢ်ဆိကမိၣ်ဒၣ်က့ၤထံထံန့ၣ်မး အကဲဝဲဒၣ်ဘျ့းတဝဲၢ်တၢ်သဘံၣ်သဘုၣ်ခါဝဲန့ၣ် ယနီၢ်တဂၤဒီးယတၢ်ပဲာ်ထံနီၤဖးန့ၣ် လၢအပူၤကွံာ်န့ၣ် ကဲဝဲဒၣ်သုးက့ခိၣ် ဖုဘိၣ်မူကဲန့ၣ် ဖုကဲန့ၣ် ယကိးလၢဖုကဲ ဖုကဲမး အဝဲလၢညါပအိၣ်လၢဝဲၤဒၢးဒ်သိးန့ၣ် ယကိးတၢ်လၢဖုကဲလီၤ. ဖုကဲန့ၣ် ဖဲအခါန့ၣ် အဝဲကဲဝဲဒၣ်သုးက့ခိၣ်ဒ်လီၤ လၢပအိၣ်လၢဝဲၤဒၢးခါန့ၣ် တုၤလၢအဝဲထီၣ်က့ၤသုးက့ခိၣ်ခါမး ပဝဲပအိၣ်လၢဝဲၤဒၢးလီၤ. ယနၢ်ဟူဖုကဲထီၣ်က့ၤသုးက့ခိၣ်, ဖုကဲထီၣ်သုးက့ခိၣ်န့ၣ် ဖဲ 2019 န့ၣ် ယနၢ်ဟူဘၣ်ဖုကဲတၢ်ကလုၢ်တဘီ လၢစဲးပူၤလီၤဝဲန့ၣ် ယနၢ်ဟူလၢစဲးပူၤ, သုတဲန့ၢ်ဝဲဒၣ်အသုးရ့ၣ်ခိၣ်ကြၢးန့ၣ်န့ၣ် ဒီးအသုးမုၢ်သံၣ်ဘိန့ၣ် သုခးပယီၤမ့ၢ်တဘူးလၢၤဘၣ်ဒီး သုခးမ့ၢ်တဘူးအကူထီၣ်က့ၤသုမါအနံၣ်ဒီး က့ၤအိၣ်လၢသုမါ, က့ၤအိၣ်လၢသုဟံၣ်ဒီးဖီဒုးအီၤသုမါအမံၤန့ၣ်, ကးဒီးဖဲန့ၣ်ဒီးဖုကဲန့ၣ်န့ၣ် ဖုဘိၣ်မူကဲန့ၣ်န့ၣ် အကဲဝဲဒၣ် သုးက့လွံၢ်အပဒိၣ်ပပှၢ်န့ၣ်န့ၣ် ဒီးအသုးရ့ၣ်ခိၣ်တနီၤန့ၣ်န့ၣ် ကွၢ်အီၤတလိၤလၢၤဘၣ်. ပှၤတဂၤဂ့ၢ်ကဲသုးက့ခိၣ်လၢအဆံးတပံးလၢၤဘၣ်. ကးဒီးဖဲန့ၣ်ဒီး ပှၤဆှၢအီၤလံ ဖဲပယီၤသ့အနၢ်ဝဲန့ၣ်န့ၣ် အနီၢ်ကီၢ်န့ၣ် သုးက့လွံၢ်န့ၣ် ကဘၣ်အိးထီၣ်တၢ်ဒုးမဲာ်တၢ်အဆိကတၢၢ်လီၤ. ယနၢ်ဟူတၢ်ကတိၤအဆိကတၢၢ်န့ၣ် တချုးလၢသုးက့ယဲၢ်ခးပယီၤဒံးဘၣ်န့ၣ် သုးက့လွံၢ်ယၤသုးက့ခိၣ်န့ၣ်န့ၣ် နဲၣ်လီၤလံတၢ်ကလုၢ်န့ၣ် ပှၤကဘၣ်ခးပယီၤလီၤ. နာ်က့ အသုးရ့ၣ်ခိၣ် သုးရ့ၣ်ခိၣ်ခံ အသုးလၢတၢ်ဖီလာ်တမၤထွဲဘၣ်. အိၣ်တ့ၢ်တ့ၢ်လီၤ ပဒိၣ်ပှၤဒီးဆီၣ်တံၢ်ယၤကဒီးအီၤန့ၣ် ဘုတၢ်ဖဲန့ၣ် ပှၤဆှၢဒီးဝဲဆူလီၢ်ခၢၣ်သးမး, ပှၤဆှၢဒီးဆူလီၢ်ခၢၣ်သး ဝဲလဲၤထီၣ်လီၢ်ခၢၣ်သးတချုးကလီၤဝဲနၢ်ဟူလၢပတြီၤ, ဖုလ့မုၢ်ဟဲဖီၣ်ပတြီၤန့ၣ်လီၤ. ဖုလ့မုၢ်ဟဲဖီၣ်ပတြီၤဝံၤတ့ၢ်တ့ၢ်လီၤဝဲ နၢ်ဟူကဒီးလၢ လ့ကဘျးတဘ့ၣ်န့ၣ် က့ၤကဲထီၣ်က့ၤသုးက့ခိၣ်ဝဲဝံၤတၢ်ဖဲန့ၣ် ကဒီးလၢလ့ကဘျးတဘ့ၣ်ကဲဒီးသုးက့ခိၣ်ဝဲ ယတဲနၤအိၣ်သုးက့လွံၢ်ခါပယီၤနီတဘျီလံ. ပမ့ၢ်တဲတၢ်ကတိၤလၢပတနၢ်ဟူသုးက့လွံၢ်ခါပယီၤဘၣ်န့ၣ် သုးမုၢ်ဒိၣ်တနီၤနီၤလၢအခါပယီၤန့ၣ် ကနၣ်ဝဲတမုာ်ဘၣ်. သနာ်က့န့ၣ် ယအဲၣ်ဒိးတဲဘၣ်မး, သုးရ့ၣ်, ပဝဲပသုးက့လွံၢ်န့ၣ်, သုးရ့ၣ် 10, သုးရ့ၣ် 12, သုးရ့ၣ် 11, သုးရ့ၣ် 7, ဝံၤလံဒီးသုးရ့ၣ် 203, သုးရ့ၣ်ဝဲဒၣ်ယဲၢ်ဘ့ၣ်, ကနၣ်မ့ၢ်ထံနီၤ, သုးရ့ၣ်ယဲၢ်ဘ့ၣ်, သုးရ့ၣ်ဖဲလဲၣ်တဘ့ၣ်လဲၣ်, ခါပယီၤ, တဲာ်တဲာ်ဖျုးဖျုး, သုးရ့ၣ်သနာ်က့န့ၣ်န့ၣ် သုးရ့ၣ်တဘ့ၣ်န့ၣ် သုးဒ့န့ၣ် အစှၤကတၢၢ်, အါကတၢၢ်န့ၣ် ကဘၣ်အိၣ်ဒံးဃုဒ့ဒီးယဲၢ်ဒ့, အစှၤကတၢၢ်သုးဒ့လွံၢ်ဒ့, သုးရ့ၣ်တဘ့ၣ်န့ၣ်နီၤ, သုးရ့ၣ်တဘ့ၣ်ဝဲန့ၣ် အသုးဒ့မတၤ, သုးဒ့မတၤတဒ့လဲၣ်လၢအခါပယီၤတဲာ်တဲာ်ဖျုးဖျုးန့ၣ်, သုးဒ့သနာ်က့န့ၣ် က့ၤလီၤက့ၤဒံးလၢ တၢ်လၢသုးဒ့န့ၣ် က့ၤလၢသုးဆှံးဒံး, သုးဆှံးဖဲလဲၣ်တဆှံးလဲၣ်လၢအခါပယီၤတဲာ်တဲာ်ဖျုးဖျုး, သုးဆှံးတကးဒံးဘၣ်န့ၣ် က့ၤလီၤက့ၤလၢသုးယဲၢ်ဒံး, သုးယဲၢ်ဖဲလဲၣ်တယဲၢ်လဲၣ်လၢခါပယီၤတဲာ်တဲာ်ဖျုးဖျုးန့ၣ်, တလိၣ်သုပာ်ခူသူၣ်ခူလ့ၣ်လၢၤဘၣ်, တလိၣ်သုပျံၤသုခိၣ်သုနၢ်လၢၤဘၣ်, သုမ့ၢ်ဘၣ်သဂၢၢ်ခါပယီၤန့ၣ်, ဘၣ်သဂၢၢ်ခါပယီၤ, တီၣ်ဖျါထီၣ်ရှဲရှဲဖိ ပျီပျီဖိ, ဒ်သိးဒီး ကမျၢၢ်ထံဖိကီၢ်ဖိကသ့ၣ်ညါသုတၢ်ဟူးတၢ်ဂဲၤအဂီၢ်န့ၣ်, အဝဲဒီး သုတဲလၢသုလဲၤခါပယီၤ သုတပာ်သုမၤလၢတၢ်ခူသူၣ်ခူလ့ၣ်, တၢ်ဆၢကတီၢ်တမ့ၢ်တၢ်ခူသူၣ်ခူလ့ၣ်အဆၢကတီၢ်, မ့ၢ်န့ၣ် သုထီတၢ်ကတိၤတဘီလၢသုတဲလၢ သုတၢ်ဟူးတၢ်ဂဲၤအိၣ်, သနာ်က့သုတတီၣ်ဖျါတၢ်ဘၣ်. ကမျၢၢ်ကဘၣ်နာ်န့ၢ်သုယဲလဲၣ်. သုမ့ၢ်တဟူးတဂဲၤဘၣ် သနာ်က့ သုမ့ၢ်တဲလၢသုအိၣ်ဒီးသုတၢ်ဟူးတၢ်ဂဲၤန့ၣ် ကမျၢၢ်ကနာ်ယဲလဲၣ်, ကမျၢၢ်ဘၣ်တထံၣ်န့ၣ်, အနီၢ်ကီၢ်န့ၣ် ကမျၢၢ်ကဘၣ်ထံၣ်, ယတဲသုသုးမုၢ်ဒိၣ်, သုးမုၢ်ဒိၣ်န့ၣ် တမ့ၢ်အိၣ်ထဲသုးက့လွံၢ်တဘ့ၣ်ဘၣ်, တမ့ၢ်အိၣ်ထဲသုးရ့ၣ် 10 တဘ့ၣ်ဘၣ်, သုးက့အိၣ်ဝဲဒၣ်ဃိးဘ့ၣ်, သုးရ့ၣ်အိၣ်ပှဲၤဘ့ၣ်လဲၣ်, သုးဒ့အိၣ်ပှဲၤဒ့လဲၣ်, သုးဆှံအိၣ်ပှဲၤဆှံလဲၣ်, သုးယဲၢ်အိၣ်ပှဲၤယဲၢ်လဲၣ်, ဆိကမိၣ်ကွၢ် ဒ်တကးဒံးဘၣ်န့ၣ်န့ၣ် လၢသုးအလီၢ်ခံ သုးမုၢ်ဒိၣ်အလီၢ်ခံန့ၣ် ကမျၢၢ်ထံဖိကီၢ်ဖိ သုပှၤကလုာ်ဆၢထၢၣ်ပှဲၤပှဲၤလီၤ. သုတၢ်ဟူးတၢ်ဂဲၤမ့ၢ်အိၣ်ထီထီၣ်တဘျီထီဘျီန့ၣ် တီၣ်ဖျါထီၣ်ကစၢ်အီၤ, အဒိ ယၤ ယဘၣ်မူဘၣ်ဒါသုးရ့ၣ် 203, သုးဒ့ဝဲန့ၣ်ဝဲန့ၣ်ဝဲန့ၣ်, သုးဆှံဝဲန့ၣ် သုးယဲၢ်ဝဲန့ၣ်, ယဘၣ်သဂၢၢ်ခါဒီးပယီၤဖဲန့ၣ်ဖဲန့ၣ်, တီၣ်ဖျါထီၣ်ယၤလၢကမျၢၢ်ထံဖိကီၢ်ဖိ, အဝဲ သုတီၣ်ဖျါထီၣ်ဒီးဘူးဒီး သုထံဖိကီၢ်ဖိဒီးကမျၢၢ်ဝဲဒီး မဲာ်တၢ်အံၤမဲာ်တၢ်ခါတတဲဝဲလၢခးပယီၤတထံၣ်ဘၣ်လဲၣ်. ခးကကွၢ်, မ့ၢ်ဘၣ်ခးန့ၣ် ခးဟူပပီ, လၢတဝဲန့ၣ်ဒီး ပ KNU KNLA မ့ၢ်ဂဲၤဆၢထၢၣ်ခးပယီၤဟူပပီန့ၣ် တဲနၤ ကမျၢၢ်လၢထံချၢကီၢ်ချၢဆီၣ်ထွဲတဘီတကွၢ်ဘူးဒံးဧါ. အဝဲတၢ်လၢ်လၢ်ခဲဒ်သိးယဲန့ၣ်ဘၣ် တမၤဝဲယဲန့ၣ်ဟီဒီး အဝဲ မၤဘံၣ်မၤဘၢဘံၣ်ဘၢဘံၣ်ဘၢဘံၣ်ဘၢဒ်ဝဲန့ၣ် ဆူမဲာ်ညါနံၣ် 8000 နာ်က့ဒၣ်ဘံၣ်ဘၢဒ်ဝဲန့ၣ်ဒီး ကဘံၣ်ဘၢ တခိၣ်ဝါပမဲာ်ပီၢ်နာ်က့ တဲသု အိၣ်ဒၣ်ယတဲသုအဒိဒ်လီၤမး, တုၤလၢယခါဒီးယခိးလၢဒုးယၤမ့ၢ်န့ၣ် ယတဲသုတီတီလီၤ. သုကဘၣ်မၤစၢၤယၤ, သုမ့ၢ်တမၤစၢၤယၤ သုတဘၣ်ကွၢ်ကီအံၤန့ၣ်, ပှၤလၢအကွၢ်ကီအံၤန့ၣ်နၤ, တုၤလၢယသံဝဲဒၣ်ပကီန့ၣ် ယရိးဝဲဒၣ်လၢယကိာ်သူလၢယကဝီၤန့ၣ်န့ၣ်, မ့ၢ်ပိာ်လၢသုဒီလီၤလၢ ကမျၢၢ်အတၢ်ဖံးအီၣ်မၤအီၣ်လီၤတၢ်လဲၤထီၣ်က့ၤလီၤလီၤန့ၣ် သုကဘၣ်ဖျိးခဲလၢာ်, မ့ၢ်တဖျိးဘၣ်ယဆီၣ်တရိးသုမဲာ်သးဒီးမ့ၢ်ပိာ်န့ၣ် ကိးဂၤဒဲးလီၤ, တဲသုရှဲရှဲလီၤဝဲန့ၣ်, ပမ့ၢ်ဒၢးဒီးပကဒၢးသကိး တဘၣ်ကွၢ်လီၤသးယဲန့ၣ်တဂ့ၤ. အဝဲဒီး လၢ KTLA တဒူၣ်အီၤဒီး ဖဲအပူၤကွံာ်တနွံန့ၣ်န့ၣ် ဒၣ်သုးခိၣ်ဒၣ်ဘီဖိန့ၣ် မ့ၢ်လူဘျီပကီၢ်ညါထီၣ်လီၤထီၣ်လီၤထီၣ်လီၤဒၣ် အကစၢၢ်တဒူၣ်န့ၣ် တၢ်လီၤဘှံးလီၤဝံၤလၢၤဘၣ်ယကွၢ်ဧၢ, အကတၢၢ်ကပကီၢ်ထလၢဒီးဝဲဖျိလီၤလၢသုးရ့ၣ် 10 ကျါန့ၣ်, သုးရ့ၣ် 10 ဆၢခီဖျိဝဲဃဲၤဒၣ်န့ၢ်ဝဲတၢ်ဘံၣ်တၢ်ဘၢ, ကၠီမဲဒိၣ်န့ၣ် ဖျိဖျိပကီၢ်ဒူၣ် တၢ်လၢဂ့ၤအီၤယၤဖးဆါ, ဖဲလၢ KTLA ဟူးဂဲၤလဲၤကူၣ်ဒီးလၢန့ၣ်နာ်က့ဒီး သုးရ့ၣ် 10 နာ်က့ဒီး ပပှၤကလုာ်လၢခီဒ့ ဘၣ်မနုၤလဲၣ်န့ၣ် အဝဲလူၤဟူးဂဲၤဝဲလဲၤကူၣ်ဒီး ပဝဲပကမၤစၢၤလၢခီဒ့ မၤမးနၤ, ပကီၢ်လဲၤဆူသုးခီဒ့ သုကပျီၢ်ယါဝဲ ပကီၢ်န့ၣ် ကဘၣ်တရံးတၢ်က့ၤအခိၣ်ဆူ KTLA ကျါ တရံးလၢ KTLA, KTLA ညိ ပကီၢ်လိၤဒီးဝဲသ့ၣ်ဒီး မ့ၢ်ဆ့ၣ်နီၤဘၣ်ပကီၢ်တဂၤမ့ၢ် ချၢလီၤသးဒီးယၤတဘီယအိၣ်ဒၣ်ဝဲန့ၣ်လီၤ. တဲသုရှဲရှဲလီၤ, KTLA ဒ်တဘၣ်ပကီၢ်နီတဂၤဘၣ်. အဝဲပကီၢ်လဲၤဆူသုးခီဒ့ဒီး သုပျဲခူသူၣ်ဝံၤဃဲဒီး သုန့ၢ်န့ၢ်တၢ်ဘံၣ်တၢ်ဘၢသွဲဒၣ်ယဲန့ၣ်, တဘၣ်ကျဲဘုမၤယဲန့ၣ်တဂ့ၤ ခွါဒိၣ်သ့ၣ်, ဖီၣ်ဒီးစုဝဲၤဒီး ကိးလီၤသးလၢကီၢ်သူလ့ၤအသုးမုၢ်ဒိၣ်လီၤဒီး သုသးနါပှၤလိၤအိၣ်ဒီးကီၢ်သူလ့ၤအသုးမုၢ်ဒိၣ်အမံၤဒီတဖျၢၣ်ညါဒီး တမၤလၢကီၢ်သူလ့ၤအဂီၢ်ဘၣ်, လဲၤမၤလၢပဒိၣ်အဲၣ်နၤအဂီၢ် ဒ်တၢ်ကမၣ်လၢကၠီန့ၣ် တဲဒၣ်ယဲယ သုးဖိသံၣ်ဖိ သုးဖိသံၣ်ဖိတနီၤလၢမၤတၢ်ဒ်န့ၣ်, သုးဖိသံၣ်ဖိလၢ ပကလဲၤတနီၤလၢလဲၤတၢ်ဒ်န့ၣ် မ့ၢ်သ့ၣ်ညါလီၤက့ၤတၢ်လၢ အိ ယၤန့ၣ်ကီၢ်သူလ့ၤဖိလီၤ, ယဘၣ်မၤတၢ်လၢကီၢ်သူလ့ၤအကီၢ်လီၤအဂီၢ်လီၤန့ၣ်န့ၣ် ဘၣ်လံ. အဝဲန့ၣ်န့ၣ် ပကလဲၤ အတၢ်လဲၤန့ၣ်န့ၣ် အခိၣ်နူာ်န့ၣ်အီလီၤတၢ်လံ. ဘၣ်ဆၣ်အဝဲမ့ၢ်တဲအီၤန့ၣ် ပှၤ brainwash အီၤလၢကီၢ်သူ မၤတၢ်လၢကီၢ်သူလ့ၤအဂီၢ်လီၤ. ဘၣ်ဆၣ်လၢပဒိၣ်အီၤန့ၣ် ပဒိၣ်အီၤကျဲၤတၢ်လၢတၢ်လီၢ်ဆံန့ၣ် ကျဲၤလၢအဂီၢ်န့ၣ် အဝဲမ့ၢ်တဲသ့ၣ်ညါ, အဝဲမ့ၢ်တဲ protect န့ၣ် အဝဲမ့ၢ်တဲ ပကလဲၤ economic စီးပွားရေးန့ၣ်, လၢန့ၣ်ပှၤမၤနီၢ်ကီၢ် ပဒိၣ်အဲၣ်နၤဒီးမၤနီၢ်ကီၢ်, မၤနီၢ်ကီၢ် ပှၤမၤလၢပှၤအဂီၢ် ပှၤမၤတၢ်လၢတဂၤန့ၣ် ပှၤမ့ၢ်တဲပှၤ brainwash အီၤန့ၣ် ပှၤတဲညါသုတမၤတၢ်အံၤန့ၣ် မ့ၢ်ဒၣ်သုမၤတၢ်လၢသုကီၢ်အဂီၢ်လီၤ. လၢပဒိၣ်အဲၣ်နၤဒီး မ့မ့ၢ်လၢပှၤမၤတၢ်လၢသုကီၢ်အဂီၢ်န့ၣ် နလဲၤ protect န့ၢ်ပဒိၣ်အဲၣ်နၤဒီး န protect န့ၢ်ပဒိၣ်အဲၣ်နၤအိၣ်လၢကီၢ်သူလ့ၤအဂီၢ်, ပဘၣ်သ့ၣ်ညါဝဲအဂီၢ်, ပဘၣ်သ့ၣ်ညါဝဲ ဒီးလၢ ပကလဲၤထီဘိန့ၣ်န့ၣ် ပသရၣ်မုၣ်တတီထီဘိန့ၣ်တဲဝဲ, နတီကတ့ၢ်န့ၣ် အမိၢ်ပၢ်နကဘၣ်သ့ၣ်ညါ အဝဲတၢ်ဝဲန့ၣ်, နသ့ၣ်ညါ ပှၤဟဲဃဲဃာ်နၤလၢ နဒီကတ့ၢ်န့ၣ် အမိၢ်လီၤန့ၣ်န့ၣ်, နတကွၢ်လီၤတုၤလီၤဆဲးန့ၣ် နဒီဘၣ်အဖါန့ၣ်န့ၣ်, မတၤကမၣ်လၢပှၤနကမၤ နမ့ၢ်တကွၢ်လီၤတုၤလီၤဆဲးန့ၣ် တမ့ၢ်, တၢ်အိၣ်တၢ်ဒ်န့ၣ် သုးဖိသံၣ်ဖိလၢန့ၣ် ကဘၣ်သ့ၣ်ညါလီၤသးဝဲ အိ တၢ်ဝဲနီၢ်ကီၢ်ဧါ, ပှၤခိၣ်နၢ်တဂၤတဲဝဲလၢပဒုးတၢ်လၢထံကီၢ်အဂီၢ်န့ၣ် အနီၢ်ကီၢ်ဧါ, ကွၢ်ဆိကမိၣ်သုကွၢ်လီၤက့ၤသး, ပဒုးမတၤလဲၣ်, ပ protect န့ၢ်မတၤလဲၣ်, မ့ၢ်သ့ၣ်ညါလီၤက့ၤသး တီၢ်လီၤစုလၢထံတခိၣ်န့ၣ်, ဆိကမိၣ်ကွၢ်တနၤလီၤ, မုၢ်ဆ့ၣ်လီၤအဖံး နသ့ၣ်ညါတၢ်စံးဆၢလီၤ. OK OK ကဲလံကဲလံ, တိလိာ်သးလၢခံဘျီလၢမ့ၢ်ဝဲတၢ်ဆၢကတီၢ်လဲၤတုၤလၢတနၤလံဘျဲၣ်ယီၤဒီး, တၢ်ဘျုးလီၤ ယွၤဆိၣ်ဂ့ၤလီၤ, ဆိၣ်ချ့မးန့ၣ် ကဲပျုၢ်ပဒါကိးဂၤဒဲး.